Okay, hello, hello တံၤဖိသကိးဖိသ့ၣ်ဧၢ, နံၤလၢအဂ့ၤ ဝါလၢအဂ့ၤ, hello ဂ့ၤ hello ဂ့ၤကိးဂၤဒဲးနီၤ. အဝဲဒၣ်တနံၤန့ၣ်နီၤ ယကဟဲပာ်ဖျါထီၣ်န့ၢ်သုအဝဲဒၣ်တၢ်ဒိတခါမ့ၢ်နီၤ လၢပတၢ်အိၣ်မူအပူၤမ့ၢ်နီၤ လၢ အဃိန့ၣ်န့ၣ်နီၤ အဃိတချုးလၢယကပာ်ဖျါထီၣ်န့ၢ်သုတၢ်ဒိဒံးဘၣ်ဆၢကတီၢ်န့ၣ်နီၤ ယပှ့ၤဒီးလၢ June ပဲမ့ၢ်နီၤ အဝဲဟဲတုၤလံနီၤ အဃိန့ၣ်မ့ၢ်နီၤ အဃိန့ၣ်ပှ့ၤဝဲဒၣ်ကိၣ်ခါမ့ၢ်နီၤ အဝဲဟဲဝဲဒၣ်နီၤ ကိၣ်ခါအံၤအဝဲဟဲမ့ၢ်နီၤ အဝဲဒၣ်ဟဲမ့ၢ်နီၤ တခါအံၤ တခါဒီး တခါအံၤ တနံၤန့ၣ် အဝဲဒၣ်ယပှ့ၤဝဲဒၣ်ကသံၣ်တခါမ့ၢ် ကသံၣ်တခါအံၤတသ့ၣ်ညါလၢ ယအီန့ၣ်အကဘၣ်လီၢ်ယၤမ့ၢ် မ့ၢ်ကဲအဝဲဒၣ်ယကအီစၢမ့ၢ်နီၤ လၢကဘၣ်လီၢ်ယၤ ယဆၢက့ၤတၢ်ဆိကမိၣ်ဆိကမးဝဲ ဒ်သိးယ stress အါမ့ၢ်နီၤ တၢ်ဆိကမိၣ်ဆိကမးယခူၣ်နိၣ်ဆါအံၤမ့ၢ်နီၤ ဒ်သိးယတၢ်ဆိကမိၣ်အါမ့ၢ်နီၤ အဃိန့ၣ်လၢတၢ်မ့ၢ်မ့ၢ်ကလုာ်မ့ၢ်နီၤ အဃိန့ၣ်ယကအီစၢမ့ၢ်နီၤ ကမ့ၢ်က့ၤ အဝဲဒၣ်မ့ၢ်သံဒၣ်ဝဲမ့ၢ်လီၤမ့ၢ်တဘၣ်ဝဲ ဘဲနမၤလတဲမဲာ်ရီမုၢ်တဝါတနံၤမ့ၢ် အနဘိဖလၢဒါကလၢဒိၣ်စံတၢ်အဲၣ်ရိဝဲ ပှဲၤအဲၣ်ရိဝဲ တလိၣ်ဘၣ် ပတၢ်အိၣ်မူန့ၣ် ပအိၣ်မူတၢ်တစူၤတလီၢ်လီၤမ့ၢ်နီၤ နံၤ Australia Voor zwangere vrouw en bij locatie. Nee. Okay. အဃိန့ၣ်န့ၣ်နီၤ အဝဲဒၣ်ပကတဲလဲၣ်လၢ အဃိန့ၣ်န့ၣ်နီၤ အဝဲဒၣ်ယက အဃိန့ၣ်ဝံၤန့ၣ် အဝဲဒၣ်ယပှ့ၤမ့ၢ်နီၤ ဝံၤအဟဲမ့ၢ်နီၤ လဲၤယစုမ့ၢ်မၤလီၤချ့ကဆ့မ့ၢ်နီၤ တၢ်တခါဝံၤအံၤ အဝဲဒၣ်တခါဝံၤန့ၣ် ကဲတၢ်တၢ် ယမၤလီၤန့ၣ်ကဲတၢ်တၢ် မ့ၢ်ဘဲယၤဒ်တသ့ၣ်ညါဘၣ် နကဲအီၤဒ်ဒီး ယဆိကမိၣ်ဒ်ကဘဲမ့ၢ်နီၤ အဃိန့ၣ် ဝံၤန့ၣ်န့ၣ် ပကတဲလဲၣ်လၢ မၤတၢ်ဃူတၢ်တၢ် ပှ့ၤအီၤန့ၣ်ဖိမ့ၢ်နီၤ အဃိန့ၣ်ဒၣ် တုၤလၢပကတဲလဲၣ်နီၤ ဝံၤန့ၣ် အဝဲဒၣ် ခီနီၣ်ခါယီၤဘဲမ့ၢ်နီၤ ခီနီၣ်ခါယီၤဘဲန့ၣ် မၤလီၤပူၤမးမ့ၢ်နီၤ အဖးဒိၣ်ဟဲတထံၣ်ဝဲ မၤလီၤဖိဆံး မၤလီၤခံဆံမ့ၢ်နီၤ ခီနီၣ်ခါယီၤဘဲမ့ၢ်နီၤ ခီနီၣ်ခါတခွဲး တခွဲး ဝဲဒၣ်န့ၣ်ဃုကမူၣ် ယမၤလီၤဝဲဒၣ်လွံၢ်ဘိနီၤ ယဃုကမူၣ် အပှ့ၤဘၣ်ဘၣ်လီၤ နမၤလီၤလၢ June ပဲ တဘၣ်ဘျဲၣ် မၤစီၤယမ့ၢ်နီၤ အဃိန့ၣ်မၤလီၤလွံၢ်ဘိ အံၤ June ပဲ လၢ အံၤဝံၤလွံၢ်ဘး အပှ့ၤဘၣ်ဘၣ်လီၤ သုမၤလီၤပလိာ်နၤသလဲၣ်န့ၣ် လၢ Europe တခီပၤလီၤမးအိၣ်မ့ၢ်နီၤ ဒ်သိး Finland မ့ၢ်ဂ့ၤ Norway မ့ၢ်ဂ့ၤ အဝဲဒၣ်ဒ်သိးလၢ Europe တခီမး အဝဲဒၣ်နမၤလီၤနံၤမး ဒ်သိးကီးလၢအိၣ်လၢ Europe န့ၣ်မး ဝံၤန့ၣ်မၤလီၤနံၤနီၤ ဝံၤဒီးန့ၣ် အဝဲဒၣ်တြူး ဝံၤ ယမၤလီၤဝဲဒၣ် နၢ်ပရၤလၢအသီမး လၢ တၢ်ခါန့ၣ်ကဲဝဲဒၣ် ဝံစိတၢ်နၢ်ပရၤမးလၢအသီမး ယဆိကမိၣ်ယကဘၣ်လဲၤဟံးဒီးအီၤစၢမညီလၢ ဖျါဝံၤညါ Wow, what is that? What is this here? ဝံၤ အဝဲဒၣ်ဝံယိၤနၢ်ပရၤလၢအသီမး ဝံၤ နၢ်ပရၤလၢအသီ အီၤအဒ့နံၣ်ဆံးအါလီၤဝံၤ လၢ တုၤလၢ 2022 ညါမးနီၤ အီၤစိတၢ်အီၤဝံၤမးနီၤ ဝံၤန့ၣ်မၤလီၤဒ်ခါဒံးလံ ယစံမး ဝံစိတၢ် sauce န့ၣ်အီၤဘဲ မ့ၢ်ဆၢက့ အါတက့ၢ်စိတၢ်ထံန့ၣ်အီၤဘဲလၢအဝဲ ဖဲတခါလၢညါ မ့ၢ်ဆၢက့ကဲဒီး ယမ့ၢ်ပှ့ၤအဝဲဒၣ် တကူၣ်ထံသၣ်ဒီးသ့ၣ်မးလၢယကမၤစၢၤတခါန့ၣ် သီသီလီၤမးနီၤ ယမၤလီၤယထံၣ် အဃိန့ၣ် အဝဲဒၣ်ယမၤလီၤစၢၤ အဝဲဟဲလၢယူကီၢ်လီၤမး ဘဲဆိကမိၣ် အဝဲဟဲလၢယူကီၢ်တ့ၢ်လီၤ အဃိန့ၣ်ကမၤစၢၤနီၤ ခံကိ မၤလီၤဝဲဒၣ်ခံကိမးနီၤ ဆိကမိၣ်အကဝံၤယၤသ့နီၤ ဝံစိတၢ်တၢ်နီၤ, ဝံစိတၢ်ထံ ဝံန့ၣ်ကဲဝဲဒၣ်ချိုးအတၢ်, ချိုးဝံ, ချိုးအတၢ်မ့ၢ်တုၤ, စးအလဲၣ်, နမၤလီၤလၢကၠိဘဲန့ၣ် အပှ့ၤဘၣ်မး နမၤလီၤလၢကၠိ, ပကမုာ်ကလီၤ ပကသူအီၤတခါ, ပကဘၣ်တိၢ်တခါ, တခါန့ၣ်အီၣ်တူၢ်န့ၣ်လၢကဲလီၤ, 2020 နံၣ် အဝဲမၤလီၤလၢလဲၣ်လံနီၤ ဝံအလဲၣ်မးနီၤ, အဃိန့ၣ်န့ၣ် ဝံယမၤလီၤ, တခံသၢကဟဲဒ်အံၤထီၣ်ညၣ် ကဖုတခါမးနီၤ, ကဟဲဆံခါလၢတသ့ၣ်ညါကွဲးစၢးမးနီၤ, မ့ၢ်ကဟဲဆံခါ, ကဲ အဃိန့ၣ် ကဝဲကိးဖိသ့ၣ်နံၤလၢဂ့ၤဝီလၢဟဲလၢကဒဲ တနံၤန့ၣ်နီၤ အဝဲဒၣ်ယကဟဲထီၣ်တဲဒီးကဲမးနီၤ, ဒ်သိးပတဲလၢတၢ်ဒိမးနီၤ လၢပတၢ်အိၣ်မူအပူၤမးနီၤ, အဃိန့ၣ်န့ၣ် ပတဲလဲၣ်, ပမ့ၢ်ကွၢ်ဝဲဒၣ်, အဝဲဒၣ်ပတဲ ပမ့ၢ်ကွၢ်ဝဲဒၣ် ပတဲတခါကိးလၢနၢ်ယွဲၣ်နီၤ, တခါကိးအါတက့ၢ်လၢနၢ်ယွဲၣ်မးနီၤ, ပမ့ၢ်ကွၢ်ဝဲဒၣ်အံၤ နသုသူၣ်နနၢ်ယွဲၣ်မ့ၢ်တဘၣ်န့ၣ် သုမၤဒီးယဲလံ, ဒ်သိးအချံတအိၣ်မ့ၢ်တအိၣ်ဘၣ်န့ၣ်မးနီၤ သုသူၣ်ဒ်သိးယဲမးနီၤ, သုလဲၤပှ့ၤဝံၤဒီးန့ၣ် အခိၣ်ခံဆံခံန့ၣ် သုသူၣ်လၢထံကျါန့ၣ် သုမၤလၢထံကျါန့ၣ် မဲထီၣ်က့ၤဝဲထံလီၤ. အဃိန့ၣ်န့ၣ် ပမ့ၢ်ဆိကမိၣ်ပကဲပှၤကညီန့ၣ်မးနီၤ ပမူဒီးထံနီၤ, ဒီးပမ့ၢ်ကွၢ်ဝဲဒၣ်သ့ၣ်မုၢ်ဝၣ်ဘိ တၢ်မုၢ်တၢ်ဘိသ့ၣ်တဖၣ်န့ၣ် သုမူဒီးထံလီၤတုၤလီၤ. အဃိန့ၣ်န့ၣ် ပမ့ၢ်မူလၢထံန့ၣ်နီၤ ပတဲလဲၣ်လၢပကဘၣ်မူလၢသးမးနီၤ, သးစ့ၢ်ကီးပကဘၣ်မူမးနီၤ. အဃိန့ၣ်န့ၣ် ပကတဲဒ်လဲၣ်နီၤ ပမ့ၢ်မူလၢသးန့ၣ်နီၤ ပတဲဝဲဒၣ်တၢ်ဒိလီၤမးနီၤ, ဝံၤဒီးမ့ၢ်ဝဲဒၣ်ထဲ တၢ်ဒိတခါဖိလီၤမးနီၤ, ပမ့ၢ်ကွၢ်န့ၣ် အဝဲသ့ၣ်တဖၣ်န့ၣ် အသးသမူထီ, ဒီးအဝဲသ့ၣ်အအိၣ်မူဘၣ်ယံာ်နီၤ, ဒီးပတဲလၢအသံတသံဘၣ်မးနီၤ, ပတဲလဲၣ်လၢ နမ့ၢ်အီၣ်ဘၣ်ဆၣ် နမ့ၢ်က့ၤမၤက့ၤန့ၣ်နီၤ, အဝဲဒၣ်ပှၤဒီးအဖိဒီးအဝဲဒၣ်ပတဲလဲၣ်အမူဒံးမးနီၤ, လၢအဖိမ့ၢ်အိၣ်မ့ၢ်ဂ့ၤ အဂံၢ်မ့ၢ်အိၣ်ဂ့ၤမတၤဂ့ၤန့ၣ်မးနီၤ, အဝဲဒၣ်ပတဲလဲၣ်လၢအပှၤဒီးသံဒံးမးနီၤ, ဘၣ်ဆၣ် အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် မူဒံးသံဒံးနီၤ, အဝဲသ့ၣ်မၤမူထီၣ်က့ၤအဝဲသ့ၣ်သံ, ဘၣ်ဆၣ်မ့မ့ၢ်ဒ်သိးပဝဲပှၤကညီန့ၣ်နီၤ ပမ့ၢ်တုၤလၢပသံန့ၣ် ပသံလီၤမးနီၤ, ပကမၤမူထီၣ်က့ၤလိာ်သးတသံဘၣ်နီၤ, ဒ်သိးပက, အဃိန့ၣ်န့ၣ်နီၤ ပကဲပှၤကညီဖိန့ၣ်နီၤ ပအိၣ်မူလၢဟီၣ်ခိၣ်ချၢတစူၤတလၢာ်လီၤမးနီၤ, လၢ ပအိၣ်မူလၢဟီၣ်ခိၣ်ချၢတစူၤတလၢာ်လီၤ, လၢပ တၢ်တမံၤလၢပမ့ၢ်မၤကမၣ်လိာ်သးမ့ၢ်ဂ့ၤ, တၢ်တမံၤလၢ တၢ်ပမၤတၢ်မံၤဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, ပကမၤတၢ်လၢ တၢ်လၢပကမၤတမံၤဂ့ၤတမံၤဂ့ၤန့ၣ်မးနီၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢထံကီၢ်တၢ် လၢထံရူၢ်ကီၢ်သဲးမ့ၢ်ဂ့ၤ, တမံၤဂ့ၤတမံၤဂ့ၤန့ၣ်နီၤ ပကတဲလဲၣ်လၢ ပကတဲလဲၣ်လၢပ ဖဲပမူဒံးခါန့ၣ်န့ၣ် ပကကတိၤပတၢ်လီၤ, ပကမၤသကိးပတၢ်လီၤ, ပကမၤစၢၤလိာ်ပသးလီၤ. မ့ၢ်တုၤလၢပမ့ၢ်သံန့ၣ်နီၤ ပကတိၤလိာ်သးတသံလၢၤဘၣ်, ဒီးပကမူဒ်သိးတၢ်ဂ့ၢ်တခါအံၤတသံစ့ၢ်ကီး, အဃိန့ၣ်န့ၣ် ပမ့ၢ်မူ ဖဲလၢပမ့ၢ်မူ ဖဲလၢပမူအဆၢကတီၢ်န့ၣ်နီၤ ပကဘၣ်ဂုာ်ကျဲးစၢး ဖဲလၢပမၤသကိးတၢ်သ့န့ၣ် ပကဘၣ်မၤ, ဖဲလၢပ ပျၢ်ဃ့ပျၢ်တၢ်ကဘၣ်သ့န့ၣ် မၤ, အဃိန့ၣ် ပကဘၣ်မၤ, ဘၣ်မနုၤဃိလဲၣ်လၢပသးသမူန့ၣ်န့ၣ်နီၤ မ့ၢ်ဝဲဒၣ်တၢ်ထဲတနံၤဖိတသီဖိလီၤ. ပတထံၣ်ခဲမုၢ်ဆ့ၣ်ခဲဝီၤတၢ်လၢကဟဲဘၣ်သးတပှၢ်ဘၣ်နီၤ. အဃိန့ၣ်န့ၣ် အဃိန့ၣ်န့ၣ် ပမ့ၢ်ကွၢ်ဝဲဒၣ်လီၢ်ခိၣ်ချၢန့ၣ်နီၤ ပှၤတနီၤန့ၣ် ပကတဲလၢအဝဲသ့ၣ်မ့ၢ် ဒ်သိးပတဲလဲၣ်လၢပှၤနီၤန့ၣ်န့ၣ်နီၤ တၢ်ကဟဲဘၣ်ဝဲအမံၤအါမံၤလီၤတံၢ်ဘၣ်နီၤ. ပမ့ၢ်ထံၣ်ဘၣ်ဝဲဒၣ်လၢ သီခါန့ၣ်တံၢ်ကီးလၢ ပထံၣ်လၢ live န့ၣ်မးနီၤ ပမ့ၢ်ယထံၣ်ဘၣ်လၢအဝဲဒၣ်ကတဲာ်မးနီၤ အဝဲဒၣ်ပမ့ၢ်ကွၢ်နကွၢ် အဃိန့ၣ်န့ၣ် တၢ်လၢပသးသမူန့ၣ်နီၤ တၢ်လၢပသးသမူန့ၣ် တၢ်လၢကဟဲဘၣ်ဝဲန့ၣ် ပတထံၣ်ပသ့ၣ်ညါဘၣ်မ့ၢ်ကီး အဃိန့ၣ် ဖဲလၢပအိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ်တံၢ်ကီး မ့ၢ်တုၤလၢပမ့ၢ်သံန့ၣ် ပသံလီၤတံၢ်ဘၣ် ပမၤမူထီၣ်က့ၤသးတန့ၢ်ဘၣ်နီၤ. မ့ၢ်တုၤလၢပတုၤလၢတၢ်သံန့ၣ် ပသံလီၤမးနီၤ. အဃိန့ၣ်န့ၣ်နီၤ ဖဲလၢပမူဒံးအဆၢကတီၢ်န့ၣ်နီၤ ပတဲလဲၣ်လၢ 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 ဖဲပမူဒံးအဆၢကတီၢ်န့ၣ်နီၤ ပမၤသကိးတၢ်မ့ၢ်သ့န့ၣ်မၤ, ပစံးကတိၤလိာ်သးမ့ၢ်သ့န့ၣ်စံးကတိၤ, ပမၤဃူမၤဖိးလိာ်သးမ့ၢ်သ့န့ၣ်မၤဃူမၤဖိး, ဘၣ်ဆၣ်မ့ၢ်တုၤလၢ ပတဲလဲၣ် မ့ၢ်တုၤလၢပ တုၤလၢတၢ်သံတခီပၤလံန့ၣ်နီၤ ပမၤဃူမၤဖိးကိးလီၤက့ၤသးတဟူလၢၤဘၣ်နီၤ. အဃိန့ၣ်န့ၣ် ဖဲလၢပမူဒံးအဆၢကတီၢ်န့ၣ်နီၤ ဖဲလၢပမၤသကိးလိာ်သးသ့ဒီးမၤ, ဖဲလၢပအိၣ်ဃူအိၣ်ဖိးသ့ဒီးအိၣ်ဃူ, ဖဲလၢပကတိၤလိာ်သးသ့ဒ်သိးမၤနီၤ. အဃိန့ၣ်န့ၣ် အဃိန့ၣ် တၢ်လၢပကဲပှၤဒိၣ်တုာ်ခိၣ်ပှဲၤန့ၣ်န့ၣ်နီၤ တၢ်လၢတၢ်သ့ၣ်ညါနၢ်ပၢၢ်န့ၣ် ပတဲလဲၣ်လၢတၢ်နၢ်ပၢၢ်လိာ်သးန့ၣ်န့ၣ်နီၤ တမ့ၢ်တၢ်လၢအကီဘၣ်မ့ၢ်ကီး. အဃိန့ၣ် တၢ်လၢပစံးကတိၤန့ၣ် တကြၢးလၢပကဘၣ်ကတိၤလၢတၢ်ကတိၤယဲၢ်စဲးလၢၤဘၣ် တၢ်ကတိၤဆါဆါသ့ၣ် တၢ်ကတိၤသ့ၣ်တဖၣ်န့ၣ် တၢ်လၢပကတူၢ်သ့ၣ်တဖၣ်န့ၣ် အဃိန့ၣ် တကြၢးလၢပကဘၣ်မၤဘၣ်နီၤ. တၢ်လၢပမၤတမံၤမံၤဂ့ၤန့ၣ် ပမၤလၢကစၢ်ယွၤအဂီၢ်, ပမၤလၢထံကီၢ်တၢ်သဘျ့အဂီၢ်, ပမၤထံကီၢ်တပှဲၤကလုာ်အဂီၢ်လီၤ. အဃိန့ၣ် တကြၢးလၢပကဘၣ်ကတူၢ်တၢ်လၢအယဲၢ်ယဲၢ်စဲးလၢ ဘၣ်မၤလီၤမုၢ်လီၤဖးလိာ်သးတမံၤဘၣ်. လၢ ခီဖျိတၢ်လၢပတၢ်အိၣ်မူန့ၣ် ပအိၣ်မူဒၣ်ဖဲတဆူၣ်တလီၢ်လီၤ. ပအိၣ်မူဒၣ်ဖဲတသီဖိခံသီဖိခဲကိာ်ခဲကိာ်လီၤ. အဃိန့ၣ်န့ၣ် တကြၢးလၢပကဘၣ်ကတူၢ်လၢတၢ်သ့ၣ်တဖၣ်န့ၣ် ပကတူၢ်လၢတၢ်အဲၣ်တၢ်ကွံစ့ၢ်ကီးန့ၣ် ပမၤသကိးတၢ်သ့လီၤ. ပကတူၢ်လၢတၢ်အဲၣ်တၢ်ကွံစ့ၢ်ကီးန့ၣ် ပအိၣ်ဃူအိၣ်ဖိးသ့လီၤ. ပကတူၢ်လၢတၢ်ဆီၣ်လီၤသးဖီခိၣ်န့ၣ် ပအိၣ်ဃူအိၣ်ဖိးလံ. တမ့ၢ်လၢပဆီၣ်လီၤပသးလၢပဒုၣ်ပဒါဖီလာ်န့ၣ် ပဘၣ်ဆီၣ်လီၤသးလၢပပှၤကလုာ်အဖီလာ်, နၤယၤဖီလာ်, ဒ်သိးပကမၤ ပကအိၣ်ဃူအိၣ်ဖိးကသ့, ပကမၤသကိးတၢ်ကသ့, ပကလဲၤဃုာ်ကသ့န့ၣ်, အဃိန့ၣ် ပဘၣ်အိၣ်ဒီးသးလၢဆီၣ်လီၤသး အဃိန့ၣ် နသုမ့ၢ်တအဲၣ်ဒိးလၢတၢ်ပထုးယံာ်န့ၢ်ဒံးအနံၣ်အလါအသိးဘၣ်န့ၣ် ဒ်သိးအနံၣ် 70 အတီၢ်ပူၤလၢၤဘၣ်န့ၣ်, နသုမ့ၢ်အဲၣ်ဒိးထံကီၢ်တၢ်သဘျ့, နသုမ့ၢ်အဲၣ်ဒိးတၢ်မုာ်တၢ်ခုၣ်တၢ်သဘျ့တၢ်ခွဲးတၢ်ယာ်န့ၣ်, ပကဲပှၤကညီဖိန့ၣ်, ဖဲလၢခဲကဲစုတီၢ်အံၤ ပအိၣ်မူဒ်န့ၣ် တၢ်ခွဲးတၢ်ယာ်အိၣ်ဒီးပှၤဒ်လၢပအိၣ်မူဘၣ်, ပကတိၤလီၤသး, ပထံၣ်လိာ်သးလၢ line, ပကတိၤလီၤသးသ့ၣ်တဖၣ်န့ၣ်အုၣ်, ပကတိၤလီၤလၢတၢ်အဲၣ်တၢ်ကွံသ့, ပကတိၤလီၤတၢ်မၤသကိးတၢ်သ့, ပအိၣ်ဃူအိၣ်ဖိးသ့, တကြၢးလၢပကဘၣ်ကတိၤလီၤလၢယဲၢ်ယဲၢ်စဲးစဲးနးနး, ဘၣ်ကတိၤဆါလီၤပသး ဘၣ်ထီဒါလိာ်သး ဘၣ်ကတိၤတရီတပါလိာ်သးန့ၣ်န့ၣ်, တမ့ၢ်လၢပကအီၣ်ဘၣ်ကျိၣ်စ့လါလဲသ့ၣ်တဖၣ်န့ၣ်ဘၣ်. အဃိန့ၣ်ဒီး တကြၢးလၢပတအီၣ်ဘၣ်တၢ်နီတမံၤဘၣ်တကးဘၣ်န့ၣ်န့ၣ်, ကဲထီၣ်ဝဲဒၣ်နၤမ့ၢ်ဂ့ၤ ယၤမ့ၢ်ဂ့ၤ တၢ်သူၣ်တမုာ်သးတမုာ်ဘၣ်, တၢ်သူၣ်လီၤဘှံးသးလီၤဘှံး တၢ်ဆိကမိၣ်ဆိကမးအိၣ်အါနီၤ မၤဆူၣ်မၤဆါလီၤပသးအုၣ်န့ၣ်န့ၣ်, အဃိန့ၣ်န့ၣ် ကညီဖိ ခီဖျိလၢပှၤကညီဖိကဒဲကဒဲ ပတဲလဲၣ် အဝဲဒၣ်တၢ်လီၤမုၢ်လီၤဖးအိၣ်န့ၣ်, တၢ်န့ၣ်တၢ်စံးတၢ်ကတိၤလီၤ, ခံန့ၣ်တၢ်ဒိကနၣ်လီၤ, သၢန့ၣ်တၢ်နၢ်ပၢၢ်လိာ်သးလီၤ, တၢ်နၢ်ပၢၢ်လိာ်သးတအိၣ်ဘၣ်, လွံၢ်န့ၣ်တၢ်ပာ်ထီၣ်ထီသး, ယဲၢ်န့ၣ်တၢ်သဘံၣ်သဘုၣ်, ဃုန့ၣ်န့ၣ် ပတဲလဲၣ်လၢ ဃုန့ၣ်န့ၣ် ပကတဲလဲၣ်လၢတၢ် ပကတဲလဲၣ်လၢ အဃိန့ၣ်န့ၣ် တၢ်သ့ၣ်တဖၣ်သ့ၣ်တဖၣ်န့ၣ် မ့ၢ်အိၣ်ဝဲဒၣ်လၢ တၢ်ဖံးတၢ်မၤမ့ၢ်ဂ့ၤ, ဖဲနကိာ်တပူၤလၢ်လၢ်မ့ၢ်ဂ့ၤန့ၣ် နတၢ်လဲၤထီၣ်လဲၤထီတအိၣ်ဘၣ်, တတုၤလၢတၢ်မၤနၢၤဖီတုာ်နီတဘျီဘၣ်. အဃိန့ၣ် ဒ်သိးပကတုၤလၢတၢ်မၤနၢၤဖီတုာ် ဒ်သိးပကအိၣ်ဘၣ်ဒီးပတၢ်သဘျ့ဒီးတၢ်မုာ်တၢ်ခုၣ်န့ၣ် ပကဘၣ်ပျၢ်န့ၢ်သးတၢ်ကမၣ်, ပကဘၣ်ဆီၣ်လီၤပသးလၢတဂၤတၢ်ဖီခိၣ်, ပကဘၣ်မၤသကိးတၢ်တုၤလၢအသ့, ပကဘၣ်အိၣ်ဃူအိၣ်ဖိးတုၤလၢအသ့. ပှၤလၢတမ့ၢ်နဒီပုၢ်ဒီဝဲၢ် တမ့ၢ်နပှၤကလုာ်ပှၤကညီမးန့ၣ် နအိၣ်ဃူအိၣ်ဖိးနမၤသကိးတၢ်ဒီးအသ့. ဘၣ်မနုၤဃိလဲၣ်လၢပဝဲကညီကညီ ပဝဲကညီဖိကဒဲကဒဲန့ၣ် ဘၣ်မနုၤဃိလဲၣ်လၢ ပအိၣ်ဃူအိၣ်ဖိးဒီးပမၤသကိးတသ့ဘၣ်လီၤ. ထဲနဒုၣ်နဒါဒၣ်လဲာ် ထဲပှၤလၢအကဲပှၤလၢနဒုၣ်နဒါမးန့ၣ်န့ၣ် နဂုာ်ကျဲးစၢးအိၣ်ဃူအိၣ်ဖိးဒီးသ့ မၤတၢ်လၢအဝဲသ့ၣ်အဂီၢ်သ့, ထဲကျိၣ်စ့တဘၣ်မ့ၢ်ဂ့ၤ, ဖဲ ထဲတၢ်တမံၤဖိ လၢတၢ်ကွဲန့ၢ်လွဲန့ၢ်လၢတၢ် ပတဲလဲၣ်လၢတၢ်တမံၤမံၤဂ့ၤန့ၣ် နသုမၤသ့, ဘၣ်မနုၤဃိလဲၣ်လၢနသုပှၤကလုာ်ဒီးထံကီၢ်ဒီးတၢ်သဘျ့, နသုကဲထီၣ်ဝဲဒၣ် ပတဲလဲၣ်လၢနသုဟ့ၣ်လီၤသုသးအံၤ ဘၣ်မနုၤဃိလဲၣ်လၢသုတဟ့ၣ်တုၤလၢအကတၢၢ် သုတမၤတၢ်လၢအကတၢၢ်လၢ တၢ်ဖံးတၢ်မၤလၢမၤဒီးမၤတုၤလၢအကတၢၢ်, တၢ်ဖံးတၢ်မၤလၢသုခီၣ်ဖီထီၣ်လၢအကတၢၢ်. အဃိန့ၣ်န့ၣ် ပှၤလၢအတမ့ၢ်နပုၢ်နဝဲၢ်ဘၣ်, ပှၤလၢအကဲနဒုၣ်နဒါ, ပှၤလၢအကဲပှၤလၢ နတအဲၣ်ဒိး နသးဟံးသးကွဲဆါဆါလဲၣ်လဲၣ်မးန့ၣ် နမၤသကိးတၢ်ဒီးအသ့ဒီး နမၤန့ၢ်တၢ်လၢအဝံသးအဂီၢ်သ့ ဒ်သိး နကမၤသံက့ၤနဖိနလံၤ နပှၤကလုာ်နပှၤကညီသ့အသိးန့ၣ်, ဘၣ်မနုၤဃိလဲၣ်လၢ နပုၢ်နဝဲၢ်နဒီပုၢ်ဒီဝဲၢ်သ့ၣ် ဘၣ်မနုၤဃိလဲၣ်လၢ ပကတိၤတၢ်အဲၣ်တၢ်ကွံမၤသကိးတၢ်တသ့ဘၣ်လီၤ. အဃိန့ၣ် အဃိန့ၣ်န့ၣ် ထဲလၢနဒီပုၢ်ဒီဝဲၢ် ပမၤသကိးတၢ်မ့ၢ်တသ့ ပမ့ၢ်ကွၢ် နကမၤစုလီၤပသးဒီးဘီဘီန့ၣ် ဘၣ်ကွၢ်ထဲကျိၣ်မဲာ်စ့မဲာ်တၢ်ထူးတၢ်တီၤသ့ၣ်တဖၣ်, နကဒုးတၢ်နထံကီၢ်ဒီးပှၤကလုာ်အဂီၢ်, ကျိၣ်စ့မ့ၢ်တအိၣ်လၢနမဲာ်ညါ နတအဲၣ်ဒိးဒုးတၢ် နတအဲၣ်ဒိးမၤတၢ်ဘၣ်, နတၢ်ဆိကမိၣ်ဒ်န့ၣ်မ့ၢ်အိၣ်န့ၣ်န့ၣ် နကဒုးနဒုၣ်နဒါလဲၣ်, နကမၤန့ၢ်က့ၤနထံနကီၢ်လဲၣ်. နကဘၣ်သ့ၣ်ညါသု နပှၤကလုာ်သ့ၣ်န့ၣ် အထံအကီၢ်တအိၣ်ဘၣ်, အကျိၣ်အစ့ တၢ်ဘျ့ဘျ့ဆှီဆှီတအိၣ်ဘၣ်လၢ ကဟ့ၣ်နၤကျိၣ်စ့သ့ၣ်တဖၣ်လၢအကနံၣ်န့ၣ်, ဒ်သိးအဝဲဒၣ်ကမၤစၢၤနက support နၤ, ကနံၣ်လၢအအါန့ၢ်ဒံးပှၤလၢအိၣ်ဒီးထံအကီၢ်န့ၣ် အမၤတန့ၢ်ဘၣ်. နကဘၣ်နၢ်ပၢၢ်တၢ်လၢနတခီပၤ, နကဆိကမိၣ် နပှၤကလုာ်တနီၤန့ၣ် ကအိၣ်ဝဲဒၣ်လၢထံဂုၤကီၢ်ချၢ ထံလီၢ်ကီၢ်ပူၤ, လၢထံဂုၤကီၢ်ချၢသ့ၣ်တဖၣ်န့ၣ် ဆိကမိၣ်လၢအကျိၣ်စ့သ့ၣ်တဖၣ်န့ၣ် အါအိၣ်ဒီးတၢ်ထူးတၢ်တီၤသ့ၣ်တဖၣ်, ပမ့ၢ်ဒၣ်ပှၤဘၣ်ကီဘၣ်ခဲ ပှၤ ပိာ်လၢပှၤထံပှၤကီၢ်န့ၣ်န့ၣ် ပတဲလဲၣ်လၢ ပမၤလၢအနံၤခိၣ်န့ၣ်န့ၣ် ပိာ်ဘၣ်, ပတဲလဲၣ်လၢ နအိၣ်လၢပှၤထံပှၤကီၢ်န့ၣ်န့ၣ် နဘၣ်လီတၢ်ခိတၢ်သွဲအါဒီဒူၣ်ဒီထၢလီၤ. နဘၣ်လီဟံၣ်ပှ့ၤ နဘၣ်လီမူပှ့ၤ နဘၣ်လီတၢ်မ့ၢ်မ့ၢ်ကလုာ်လီၤ. အဃိန့ၣ်န့ၣ် နဘၣ်လီတၢ်အီၣ်ပှ့ၤသ့ၣ်မတၤသ့ၣ် ထဲဆၢထၢၣ်ကဲလၢ တၢ်ဒုးတၢ်ယၤသ့ၣ်တဖၣ်န့ၣ် ပတဲလဲၣ် ဒိၣ်ဒီးအါထီၣ်ဒီး တၢ်အီၣ်တၢ်အီသ့ၣ်တဖၣ်န့ၣ် အပှ့ၤဒိၣ်ထီၣ်ဘၣ်. အဃိန့ၣ်န့ၣ် ပမူန့ၣ် ပဘၣ်အိၣ်ဒီးတၢ်အီၣ်တၢ်အီအဃိန့ၣ် ပကမၤစၢၤသးဒ်သိး ဒိၣ်ဒိၣ်အါအါဒ်သိး ပယီၤသ့ၣ်တဖၣ်လၢဟဲမၤဟံးသုကျိၣ်စ့သ့ၣ်တဖၣ် တၢ်သ့ၣ်တဖၣ်န့ၣ် ပမၤစၢၤသုဒ်န့ၣ်တနံၤဒ်န့ၣ်ဘၣ်. ပမ့ၢ်ဒၣ်ပှၤဘၣ်ကီဘၣ်ခဲလီၤ. ပဟဲစံၣ်လၢပထံပကီၢ်လီၤ. တမ့ၢ်လၢပအိၣ်လၢပထံပကီၢ်ဒီး ပကျိၣ်ပစ့အိၣ်ဒီးပဟံးသုတမ့ၢ်ဘၣ်. ပမ့ၢ်ဒၣ်ပှၤဘၣ်ကီဘၣ်ခဲ ပှၤစံၣ်မှံဟးဖျိးလီၤ. ပကတဲလဲၣ်လၢပစ့ကိၣ်အါအါဒ်သိးပကမၤစၢၤသုန့ၣ် ပမၤစၢၤသုတနံၤဘၣ်. ဖဲလၢပမၤစၢၤသုတကဲတမှဲန့ၣ်န့ၣ်မ့ၢ်နီၤ သုကဘၣ်ထံၣ်ဘၣ်လၢပအဲၣ်သု ခီဖျိလၢ တၢ်တူၢ်ဘၣ်လီၢ်မးန့ၣ် ပမၤစၢၤသုပအဲၣ်သုဒံး တမ့ၢ်လၢပမၤစၢၤသုဒီးပကသးလီၤကီၢ်ချ့ကျိၣ်စ့တမ့ၢ်ဘၣ်. ခီဖျိလၢတၢ်အဲၣ်တၢ်ကွံအဖီခိၣ် လၢတၢ်မၤသကိးတၢ်အဖီခိၣ် တၢ်ဃူတၢ်ဖိးအဖီခိၣ်န့ၣ်န့ၣ် ဂံၢ်ဘါလၢပမၤတၢ်သ့ၣ်တဖၣ်န့ၣ် ပဟ့ၣ်လီၤတ့ၢ်လၢသုဂီၢ် ပမၤတၢ်လၢသုဂီၢ် အဃိန့ၣ်န့ၣ် ပအိၣ်လၢပှၤထံပှၤကီၢ်ဘၣ်ဆၣ်သနာ်က့န့ၣ် ပတသးပ့ၤနီၣ်နသုဘၣ်, ပတသးပ့ၤနီၣ်ပပှၤကလုာ်ဘၣ်, ပတသးပ့ၤနီၣ်ပထံပကီၢ်ဘၣ်, ပတသးပ့ၤနီၣ်ပတၢ်သဘျ့တၢ်မၤခုၣ်ဘၣ်. လၢပသးပူၤန့ၣ် ပမ့ၢ်ဒၣ်ပှၤကညီ ပအဲၣ်ပပှၤကလုာ်လီၤ. အဃိန့ၣ်န့ၣ် ဒ်သိးပကတဲလဲၣ် ယထံၣ်ဝဲဒၣ် ပယီၤမုၣ်တဂၤ အဝဲဒၣ်ပကတဲလဲၣ်လၢ ကီၢ်လဲၣ် ပယီၤမုၣ်တဂၤန့ၣ် အဝဲကဲပှၤကညီထီဒါတၢ်တခီ အဃိန့ၣ်န့ၣ် ပှၤကညီတဂၤလၢအဝဲဒၣ်မ့မ့ၢ်ပှၤကညီန့ၣ် အတထီဒါအပှၤကလုာ်ဘၣ်. ပှၤကညီတဂၤမ့မ့ၢ်အပှၤကလုာ်န့ၣ် တကတိၤလီၤရူၢ်လီၤစၢၤအပှၤကလုာ်ဘၣ်. ပှၤကညီတဂၤန့ၣ် မ့မ့ၢ်ပှၤကညီတဂၤန့ၣ်န့ၣ် အကမၤတၢ်လၢအပှၤကလုာ် အဝဲဒၣ်ပတဲဒၣ်အကဆီကထီဒီးအပှၤကလုာ် အကပာ်ထီၣ်ထီအပှၤကလုာ်လီၤ. အဃိန့ၣ်န့ၣ် ပတသ့ၣ်ညါဘၣ် အဝဲန့ၣ်မၤလၢမတၤအဂီၢ်လဲၣ်, အဝဲမၤလၢပယီၤအဂီၢ်ဧါ, မ့တမ့ၢ်အမၤထံကီၢ်ပှၤကလုာ်အဂီၢ်, နမ့ၢ်မၤတၢ်လၢနထံနကီၢ်ပှၤကလုာ်အဂီၢ်န့ၣ် တၢ်လၢအရ့ဒိၣ်ကတၢၢ်လၢနကဘၣ်မၤန့ၣ် တၢ်ဃူတၢ်ဖိးလီၤ. တၢ်ထီဒါလိာ်သးန့ၣ် အဝဲတမၤဘၣ်. ဘၣ်ဆၣ် အဃိန့ၣ်န့ၣ် တၢ်လၢပမ့ၢ်မၤလၢပထံကီၢ်ဒီးပှၤကလုာ်အဂီၢ်န့ၣ် ပတဲလဲၣ် တၢ်ထီဒါသ့ၣ်တဖၣ်န့ၣ် ပမၤတၢ် ပသူတသ့ဘၣ်. တၢ်လၢပမ့ၢ်မၤထံကီၢ်ဒီးပှၤကလုာ်အဂီၢ်န့ၣ် ပကဘၣ်မၤသကိးတၢ်လီၤ. ပဘၣ်တဲတၢ်အဲၣ်တၢ်ကွံ ပဘၣ်အိၣ်ဃူအိၣ်ဖိးလီၤ. ဝံၤန့ၣ်န့ၣ် ပှၤကညီဖိကမၤန့ၢ်က့ၤအထံအကီၢ် ကအိၣ်ဒီးတၢ်မုာ်တၢ်ခုၣ်တၢ်သဘျ့. ပှၤကညီဖိမ့ၢ်အိၣ်ဃူအိၣ်ဖိးမး ပှၤကညီဖိကန့ၢ်ဘၣ်ထံအကီၢ်လီၤ. ကအိၣ်ဒီးတၢ်သဘျ့တၢ်မုာ်တၢ်ခုၣ်လီၤ. ပှၤကညီဖိတၢ်ဖံးတၢ်မၤမ့ၢ်အိၣ်ဒ်န့ၣ်သၢပျၢၤ မ့ၢ်တကတုာ်ဘၣ်န့ၣ်န့ၣ် နထံကီၢ်န့ၣ်တသ့ဘၣ်. ပတဲတၢ်ကတိၤတရီပၤတၢ်ထီဒါသ့ၣ်တဖၣ် လၢကညီဖိကဒဲကဒဲပစုမုၢ်ဃိန့ၣ် ထံကီၢ်တသ့ဘၣ်. ပတဲလၢ အဃိန့ၣ်န့ၣ် ပတသ့ၣ်ညါဘၣ်လၢ ပကတဲလၢယထံၣ်ဘၣ် line န့ၣ်မ့ၢ်နီၤလၢ အဝဲဒၣ် တၢ်န့ၣ်မ့ၢ်နီၤ ပတသ့ၣ်ညါလၢအဝဲဒၣ်န့ၣ် မၤလၢမတၤအဂီၢ်လဲၣ်. အဃိန့ၣ် နမ့ၢ်မၤတၢ်ထံကီၢ်ဒီးပှၤကလုာ်အဂီၢ်န့ၣ် နထီဒါနပှၤကလုာ်တသ့ဘၣ်. နကတိၤတရီတပါလီၤယံာ်လီၤစ့ နခိၣ်နနၢ်တသ့ဘၣ်. နကမၤလၢနထံကီၢ် နမ့ၢ်မၤထံကီၢ်ပှၤကလုာ်ခိၣ်နၢ်န့ၣ် နကအိၣ်ဒ်သိးပကတဲလဲၣ်လၢနကမၤလၢနထံကီၢ်ပှၤကလုာ် ဒ်သိးနတဃုဝဲတၢ်သဘံၣ်သဘုၣ်တၢ်ထီဒါတၢ်အံၣ်လီၤဆီက့တဂၤအဖီခိၣ်ဘၣ်. ပှၤကညီဖိမ့ၢ်မၤတၢ်လၢအထံကီၢ်ဒီးပှၤကလုာ်အဂီၢ်န့ၣ် တၢ်လၢအဝဲသ့ၣ်ကမၤဆိဝဲအကဒူးကတၢၢ်န့ၣ် တၢ်ဃူတၢ်ဖိးလီၤ. အဃိန့ၣ်န့ၣ် ပှၤကညီဖိ အဃိန့ၣ် ဘၣ်မနုၤအဃိတၢ်လၢတၢ်ဃူတၢ်ဖိးန့ၣ် ပှၤကညီဖိသ့ၣ်ညါဝဲအဆိကတၢၢ်လီၤ. တၢ်လၢနမ့ၢ်ဃူမ့ၢ်ဖိးန့ၣ် နကမၤန့ၢ်က့ၤနထံကီၢ်လီၤ. အဃိန့ၣ်န့ၣ် ပှၤကညီဖိလၢ အအဲၣ်တၢ်ဃူတၢ်ဖိးန့ၣ် ပှၤကညီဖိလၢ အဝဲသးလီၤကီအထံအကီၢ်ဒီးတၢ်မုာ်တၢ်ခုၣ်န့ၣ် အဆိကတၢၢ်လၢကမၤဝဲန့ၣ် တၢ်ဃူတၢ်ဖိးလီၤ. အဃိန့ၣ်န့ၣ် ဘၣ်မနုၤအဃိလဲၣ်လၢ ပတဲလဲၣ်လၢ ပမ့ၢ်ကွၢ်ဝဲဒၣ်တၢ်ဂ့ၢ်တခါန့ၣ် အဝဲဒၣ်သံတသ့ဘၣ်နီၤ. ဘၣ်ဆၣ်ပဝဲပကဲပှၤကညီဖိန့ၣ်န့ၣ် ပသံသ့ ဖဲလၢပအိၣ်မူဘၣ်ဒံး ဖဲလၢပအိၣ်မူဒံးခဲခဲအံၤဒ်န့ၣ် ပကတိၤဘၣ်လိာ်သး ပတဲဘၣ်လိာ်သးန့ၣ် ဘၣ်မနုၤအဃိလဲၣ်လၢ ပတဂုာ်ကျဲးစၢး စံးကတိၤလိာ်သးလၢတၢ်အဲၣ်တၢ်ကွံ, ဘၣ်မနုၤအဃိလဲၣ် ပတဂုာ်ကျဲးစၢးစံးကတိၤလိာ်သးလၢတၢ်ဃူတၢ်ဖိးလဲၣ်. ပတဘၣ်ဆိကမိၣ်လိာ်သး ယမ့ၢ်ကတိၤတၢ်လၢအဂ့ၤန့ၣ် ပှၤကထံၣ်လီၤပှၤတီပှၤလိၤ ဘၣ်ဆိကမိၣ်ဒ်န့ၣ်, မ့ၢ်မၤတၢ်ဂ့ၤန့ၣ် ပှၤထံၣ်ဖျါလီၤလၢနမၤတၢ်ဂ့ၤ, နမၤတၢ်တီတၢ်လိၤလီၤ. အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်ဂုာ်ကျဲးစၢး, ပကဘၣ်ဂုာ်ကျဲးစၢး, နမ့ၢ် ပှၤကညီဖိမ့ၢ်သးလီၤကီအထံအကီၢ်, မ့ၢ်သးလီၤကီတၢ်မုာ်တၢ်ခုၣ်တၢ်သဘျ့, ပှၤကညီဖိမ့ၢ်အဲၣ်ဝဲဒၣ်တၢ်မုာ်တၢ်ခုၣ်, မ့ၢ်အဲၣ်ဝဲဒၣ်တၢ်သဘျ့န့ၣ် ပှၤကညီဖိကမၤဝဲအဆိကတၢၢ်န့ၣ် တၢ်ဃူတၢ်ဖိးလီၤ. လ့ၤတက့ၤပှၤကညီတမၤဝဲဒၣ်တၢ်ထီဒုၣ်ထီဒါတၢ်သဘံၣ်သဘုၣ်, ပှၤကညီဖိတခးသံလီၤက့ၤသး, တမၤဆါလီၤက့ၤသးဘၣ်. ပှၤကညီဖိမ့ၢ်မၤတၢ်လၢအထံကီၢ်ဒီးပှၤကလုာ်အဂီၢ်န့ၣ် အဆိကတၢၢ်န့ၣ် ပှၤကညီဖိကခးပယီၤလီၤ. တတုၤန့ၣ်ကခးပယီၤလီၤ. ခံခံန့ၣ်ကအိၣ်တၢ်ဃူတၢ်ဖိးလီၤ. အဃိန့ၣ်န့ၣ် ခဲကဲန့ၣ် ပမ့ၢ်ထံၣ်ဘၣ်ဝဲဒၣ်ပှၤလၢ ပမ့ၢ်ထံၣ်ဘၣ်ဝဲဒၣ်ပသုးမုၢ်သံၣ်ဘိတဖၣ်လၢအသံတ့ၢ်သ့ၣ်တဖၣ်န့ၣ် နထံၣ်ကီးနကွၢ် ပကလဲၤကဲကီက့ၤဒီးကဟဲက့ၤမၤဃူမၤဖိးက့ၤတၢ်တနံၤဘၣ်ထံၣ်ကီး. အဃိန့ၣ်န့ၣ် ပဝဲပှၤလၢအမူသ့ၣ်တဖၣ်န့ၣ် ပှၤလၢအမူတ့ၢ် ပှၤလၢအမူဒံး ပှၤလၢအအိၣ်မူသ့ၣ်တဖၣ်န့ၣ် ပကတိၤဘၣ်တၢ်ဒ်သ့ဒံးမ့ၢ်ဂ့ၤ ပမၤသကိး ပကတိၤဘၣ်လိာ်သးသ့ဒံး. အဃိန့ၣ်န့ၣ် မ့ၢ်တလၢပသံန့ၣ် ပဃ့ပလီၢ်သးတၢ်မၤသ့လၢၤဘၣ်. ပ ပကတ့သကိးလိာ်သးတသ့လၢၤဘၣ်, ပကမၤဃူမၤဖိးလိာ်သးတနံၤလၢၤဘၣ်ထံကီး, နမ့ၢ်ဘၣ်လီၤဖးလၢတၢ်သံန့ၣ်မး, တၢ်သံလၢတၢ်မူ, ပကတူၢ်လိာ်သးတနံၤလၢၤဘၣ်ထံကီး, အဃိန့ၣ်န့ၣ် ဖဲလၢပမူဒ်န့ၣ် ပတဲလဲၣ်လၢ ပကဘၣ်ဂုာ်ကျဲးစၢး အိၣ်ဒီးတၢ်ဃူတၢ်ဖိးတၢ်ပာ်ဖှိၣ်မၤသကိးတၢ်, အဝဲန့ၣ်မး ပကမၤန့ၢ်က့ၤပထံပကီၢ် ပတၢ်သဘျ့ဝဲန့ၣ်, တၢ်ခဲလၢာ်န့ၣ်အိၣ်ဝဲဒၣ်လၢကညီဖိအတၢ်ဃူတၢ်ဖိး ကီၢ်ခိၣ်စီၤဘးအူကၠံပာ်ဖျါထီၣ်န့ၣ်ကွဲးမ့ၢ်ကီး, အဝဲဒၣ်လၢအဂ့ၢ်အကျိၤန့ၣ် တဲဖျါန့ၣ်နီၤ, ပှၤကညီဖိမ့ၢ်အဲၣ်ဝဲဒၣ်တၢ်သဘံၣ်သဘုၣ်အါန့ၢ်ဒံးတၢ်ဃူတၢ်ဖိးန့ၣ်နီၤ, လ့ၤတက့ၤပှၤကညီဖိအထံအကီၢ်နုာ်တသ့ဘၣ်နီၤ, တၢ်သဘျ့အိၣ်တသ့ဘၣ်နီၤ, ဘၣ်ဆၣ်ပှၤကညီဖိ မ့ၢ်ပတုာ်ကွံာ်ဝဲဒၣ်တၢ်သဘံၣ်သဘုၣ် တၢ်ထီဒုၣ်ထီဒါလီၤကွံာ်သးန့ၣ်နီၤ, ပှၤကညီဖိ မ့ၢ်အိၣ်ဒီးတၢ်ဃူတၢ်ဖိးန့ၣ်နီၤ, ပှၤကညီဖိကမၤန့ၢ်က့ၤအထံအကီၢ် ပှၤကညီဖိအိၣ်ဒီးတၢ်မူတၢ်ခုၣ်ဒီးတၢ်သဘျ့, အဃိန့ၣ်န့ၣ်နီၤ, အဃိန့ၣ် ပှၤကညီဖိမ့ၢ်အဲၣ်ဝဲဒၣ်တၢ်သဘံၣ်သဘုၣ်န့ၣ်နီၤ, နကဒုးတၢ်အနံၣ်လါလါလါ ကကွဲၢ်လၢအကယၢၤပစးနာ်က့န့ၣ်နီၤ, ပမ့ၢ်ပှၤကညီ ပတဲလဲၣ်လၢပအိၣ်မူ ပကတူၢ်ဘၣ်လိာ်သးသ့, ဘၣ်မနုၤဃိလၢမၤဃူမၤဖိးလိာ်သးတသ့ဘၣ်, ဘၣ်မနုၤဃိလၢတုၤလၢတၢ်သံမးအစဲၤခံဝဲန့ၣ်န့ၣ်နီၤ, မ့ၢ်တုၤလၢပသံမးပစဲၤခံန့ၣ်, ဝဲန့ၣ်မ့ၢ်ဝဲဒၣ်တၢ်ပီၢ်ယၢ်စဲၤခံလံလၢပကမၤဃူမၤဖိးလီၤက့ၤပသး, မ့ၢ်တုၤလၢနလီၤဆံးလီၤစှၤလီၤက့ၤန့ၣ်နီၤ, မ့ၢ်တုၤလၢပကတဲလၢပှၤကညီဖိန့ၣ် ပဆိကမိၣ်တၢ်လၢပှၤကညီဖိန့ၣ်အနီၢ်ကယၤအါလီၤ, အါဒိၣ်မးနီၤ, ပှၤကညီဖိအလိၣ်ပျံၤဖျါဟီၣ်ခိၣ်ဒီဖျၢၣ်ညါလီၤ, ပတဲလဲၣ်လၢယိၤကီၢ်သ့ၣ်တဖၣ်န့ၣ် ပှၤကညီဖိသ့ၣ်တဖၣ်န့ၣ်န့ၣ်နီၤ ပတဲလဲၣ်လၢ ဘၣ်မနုၤဃိလဲၣ် ပှၤကညီဖိသ့ၣ်တဖၣ်လၢအိၣ်လၢယိၤကီၢ်သ့ၣ်တဖၣ်န့ၣ် ဘၣ်မနုၤဃိလဲၣ်လၢ ဘၣ်ကဲဝဲဒၣ်ယိၤအသုးသ့ၣ် ဘၣ်ဒုးတၢ်လၢယိၤသ့ၣ်အဂီၢ်, ဘၣ်မနုၤဃိလဲၣ်လၢအဝဲသ့ၣ်အပှၤကလုာ်အဂီၢ်န့ၣ် တက့ၤဒုးဘၣ်တက့ၤမၤဘၣ်, ဘၣ်မနုၤဃိလဲၣ်လၢ ပပှၤကညီကလုာ်သ့ၣ်တဖၣ်န့ၣ်န့ၣ်နီၤ အိၣ်အါဒိၣ်မး, လၢပှၤဂၤအဂီၢ်နဟ့ၣ်လီၤနသးနံၣ်, လၢပှၤဂၤအဂီၢ်နဟ့ၣ်လီၤသး လၢတၢ်သံနံၣ် ဘၣ်မနုၤဃိလဲၣ်လၢ နပှၤကလုာ် နဟ့ၣ်လီၤသးလၢအဂီၢ် အဝဲသ့ၣ်အဂီၢ်တနံၣ်ဘၣ်လဲၣ်, အဃိန့ၣ်န့ၣ်နီၤ ဆိကမိၣ်ကွၢ်, ဝဲန့ၣ်မ့ၢ်ဝဲဒၣ် ဝဲန့ၣ် နမ့ၢ်ဒၣ်ပှၤကညီလီၤ, ဘၣ်မနုၤဃိလဲၣ်လၢနထံကီၢ်ပှၤကလုာ်အဂီၢ် နဟ့ၣ်လီၤနသးတနံၣ်ဘၣ်ဒီး နဘၣ်ဟ့ၣ်လီၤနသးလၢအဝဲဒၣ် ပှၤဂၤအဂီၢ်မး နဟ့ၣ်လီၤမးနံၣ်ဒီး ဘၣ်မနုၤဃိလဲၣ်နပှၤကလုာ်အဂီၢ်နဟ့ၣ်လီၤတနံၣ်ဘၣ်, မ့မ့ၢ်ဘၣ်ပှၤကလုာ်ဂၤဟံးနၤ တၢ်အါလၢတုၤလၢ ကျိၣ်စ့သ့ၣ်တဖၣ် တၢ်ဒိၣ်ဖျီၣ်ထီထီၣ်အဃိန့ၣ် ဒဲးဒီးမၤတၢ်နပှၤကလုာ်အဂီၢ်လီၤ, နမ့ၢ်ကွၢ်ဝဲဒၣ်ကူမ့ၢ်စံမဲာ် ဒီးတၢ်ထူးတၢ်တီၤသ့ၣ်တဖၣ်န့ၣ်န့ၣ်နီၤ ထံကီၢ်နုာ်တသ့နီတဘျီဘၣ်, နတအိၣ်တၢ်သဘျ့နီတဘျီဘၣ်, တၢ်မုာ်တၢ်ခုၣ်တအိၣ်နီတဘျီ, အဃိန့ၣ်န့ၣ်နီၤ ပပှၤကလုာ်သ့ၣ်တဖၣ်န့ၣ် ပတဲလဲၣ်ကဲသုးမုၢ်သံၣ်ဘိအိၣ်အါမးလၢယိၤကီၢ်န့ၣ်မးနီၤ အဝဲသ့ၣ်တဖၣ်န့ၣ် ကဲဝဲဒၣ်ယိၤသုးသ့ၣ်မတၤသ့ၣ်အိၣ်ဒီဒူၣ်ညါလီၤ, ဘၣ်မနုၤဃိလဲၣ်လၢ ပှၤဂၤ ယိၤအဂီၢ် နသံလီၤသုသးသမူသံ, နသံလီၤသုသးသမူ, မ့ၢ် okay ပမၤဘျုး ပအိၣ်လၢပှၤကီၢ်န့ၣ် ပကဘၣ်ကဲ ပကဘၣ်အဲၣ်ပှၤလၢမ့ၢ်ပဲညီ တမ့ၢ်လၢပဟ့ၣ်လီၤသးသမူပှၤဂၤပစးတက့ၢ်န့ၣ်နီၤ, မ်ပသုတသးပ့ၤနီၣ်ပပှၤကလုာ်တဂ့ၤ. ပပှၤကလုာ်စ့ၢ်ကီးန့ၣ် လိၣ်ဘၣ်ဝဲဒၣ်တၢ်ထူၣ်ဖျဲး, လိၣ်ဘၣ်ဝဲဒၣ်တၢ်သဘျ့, လိၣ်ဘၣ်ဝဲဒၣ်တၢ်မုာ်တၢ်ခုၣ်လီၤ. အဃိန့ၣ် ယိၤသ့ၣ်ဝဲန့ၣ် အိၣ်ဒီးတၢ်မုာ်တၢ်ခုၣ်တၢ်သဘျ့လံ. အဝဲဒၣ်နမၤစၢၤ ပဝဲန့ၣ်ဘၣ်လံ. ပဝဲန့ၣ်န့ၣ် ပကဘၣ် ပဝဲပှၤကညီဖိ စးလီၤလၢနံၣ် 70 ဘျဲၣ်အတီၢ်ပူၤန့ၣ်နီၤ, ပတအိၣ်ဘၣ်လၢပတၢ်မုာ်တၢ်ခုၣ်ဘၣ်, ပတအိၣ်ဘၣ်ပတၢ်သဘျ့ဘၣ်. အဃိန့ၣ် တၢ်ခဲလၢာ်သ့ၣ်တဖၣ်န့ၣ် ပဘၣ်ဂုာ်ကျဲးစၢးက့ၤမၤစၢၤက့ၤပှၤကလုာ်, မၤတၢ်ပှၤကလုာ်အဂီၢ်, ထံကီၢ်ပှၤကလုာ်အဂီၢ်, တၢ်ခဲလၢာ်သ့ၣ်တဖၣ်န့ၣ်န့ၣ် ပတဲလၢပဘၣ်ဆိကမိၣ်တၢ်လၢပထံကီၢ်ပှၤကလုာ်အဂီၢ်, ပှၤကညီဖိမ့ၢ်တအိၣ်ဃူအိၣ်ဖိး မ့ၢ်အိၣ်ပြံအိၣ်ပြါန့ၣ် ထံကီၢ်တၢ်သဘျ့မ့ၢ်တသ့ဘၣ်နီၤ. အဃိန့ၣ် ပပှၤကညီဖိန့ၣ် ပမ့ၢ်ဆိကမိၣ်ကွၢ်န့ၣ် အနီၢ်ကယၤအါလီၤ. ကီၢ်ပယီၤမ့ၢ်ဂ့ၤ, ယိၤကီၢ်မ့ၢ်ဂ့ၤ, ထံကျိအကလုာ်မ့ၢ်ဂ့ၤ, ပှၤကညီဖိအါလီၤ. အဃိန့ၣ်န့ၣ်နီၤ ဒ်နကမၤန့ၢ်က့ၤနထံနကီၢ်အဂီၢ်, နကအိၣ်တၢ်သဘျ့အဂီၢ်န့ၣ် နကဘၣ်ဟ့ၣ်လီၤနသုးနထံလီၤ. နကဘၣ်ဟ့ၣ်လီၤတၢ်ခဲလၢာ်ခဲဆ့လီၤ. အဃိန့ၣ် ဒ်နဂုာ်က့ၤနထံနကီၢ်ကန့ၢ်က့ၤအဂီၢ်, ဒ်နမၤ ဒ်သိးနကမၤန့ၢ်က့ၤနထံနကီၢ်အဂီၢ်ကန့ၢ်အဂီၢ်န့ၣ်နီၤ, နကဘၣ်အိၣ်ဒီးတၢ်ဃူတၢ်ဖိး, ဝဲန့ၣ်မးနကမၤန့ၢ်က့ၤနထံနကီၢ်လီၤအဃိန့ၣ်, okay ယကတဲတၢ်ပှဲၤပှဲၤလီၤ. ဒီးအဝဲဒၣ်ယသ့ၣ်ညါလၢတၢ်လၢယတဲန့ၣ် အဝဲဒၣ်နသုက့ၤပထံၣ်နီၤဖးက့ၤမးနီၤ. အဃိန့ၣ်န့ၣ်နီၤ ဘၣ်မနုၤဃိလဲၣ်လၢ ပအိၣ်မူလီၤ. ပအိၣ်မူပထံၣ်လီၤဘၣ်တၢ်ဒံး တၢ်ဆၢကတီၢ်ခဲမုၢ်ဆ့ၣ်ခဲဝဲပတထံၣ်ဘၣ်လၢခဲပသံထံကီၢ်. အဃိန့ၣ် ပကဲပှၤကညီထံကီၢ် ပသုးမုၢ်သံၣ်ဘိမ့ၢ်ဂ့ၤ ပှၤကညီထံကီၢ် ပဘၣ်လဲၤတုၤန့ၣ် ပကဘၣ်သံပကဘၣ်မၤ အဃိန့ၣ်န့ၣ်နီၤ ပအိၣ်မူဒံး ဘၣ်မနုၤဃိလၢပမၤသကိးတသ့ဘၣ်, ဘၣ်မနုၤဃိလၢပအိၣ်ဃူအိၣ်ဖိးတသ့ဘၣ်. အဃိန့ၣ် တၢ်ဖံးတၢ်မၤလၢပမၤန့ၣ် ပမၤထံကီၢ်ဒီးပှၤကလုာ်အဂီၢ်လီၤမ့ၢ်ဧါ. ပမ့ၢ်မၤထံကီၢ်ဒီးပှၤကလုာ်အဂီၢ်န့ၣ် ပအိၣ်ဃူအိၣ်ဖိးကဘၣ်သ့လီၤမ့ၢ်ဧါ. ဘၣ်ဆၣ်ပမ့ၢ်မၤလၢပနီၢ်ကစၢ်အဂီၢ်န့ၣ်နီၤ အဝဲဒၣ်ပထံကီၢ်န့ၣ်တသ့ဘၣ်, တၢ်သဘျ့အိၣ်တသ့ဘၣ်. နမ့ၢ်မၤတၢ်လၢနနီၢ်ကစၢ်အဂီၢ်န့ၣ် နကမၤဒ်သိးနတၢ်ဘၣ်သးဖီခိၣ်လီၤ. နတဃုတၢ်ဃူတၢ်ဖိးဘၣ်. ဘၣ်ဆၣ်နမ့ၢ်မၤထံကီၢ်ဒီးပှၤကလုာ်အဂီၢ်န့ၣ်နီၤ နကဃုတၢ်ဃူတၢ်ဖိးလီၤ. အဃိန့ၣ်န့ၣ်နီၤ အဃိန့ၣ် ကညီဖိခဲလၢာ်သ့ၣ်နီၤ သုမ့ၢ်မၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ်နီၤ ယဆၢမုၢ်လၢ်ယဲဒၣ်လၢနသုကအိၣ်ဒီးတၢ်ဃူတၢ်ဖိး, တ တၢ်ပာ်ဖှိၣ်မးသကိးတၢ် မုၢ်တနံၤန့ၣ် ဒ်သိးပကမၤန့ၢ်က့ၤပထံကီၢ် ဒ်သိးကိးဒီးပတၢ်သဘျ့တၢ်မုာ်တၢ်ခုၣ်ဝဲန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်မၤလီၤ. ပမ့ၢ်ကွၢ်လၢအဝဲတၢ်နီၣ်သ့ၣ်တဖၣ်အံၤန့ၣ် စံးကတိၤလိာ်သးတသ့ဘၣ်, အဝဲလၢကမၤဃူမၤဖိးလိာ်သးန့ၣ် မၤတသ့ဘၣ်. နမ့ၢ်ဟဲပာ်ဃူပာ်ဖိးမး, နမ့ၢ်ဟဲပာ်ဖှိၣ်သကိးမး အဝဲဒၣ်အိၣ်ဃူအိၣ်ဖိးသ့ဒံးဘၣ်. အဃိန့ၣ်န့ၣ် ဒ်သိးအဝဲသ့ၣ်မ့ၢ်အါထီၣ်န့ၣ် နီၣ်အီၤဘၣ်ထံကီၢ်, နီၣ်အီၤဘၣ်သ့ထံကီၢ်. ဘၣ်ဆၣ်မ့မ့ၢ်ပဝဲပှၤကညီဖိန့ၣ် ပကတူၢ်လိာ်သးသ့ထံကီၢ်. အဃိန့ၣ်န့ၣ် ပမၤဃူမၤဖိးလိာ်သးသ့လီၤတမံၤဧါ, ပဃူဖိးလိာ်သးသ့လီၤတမံၤဧါ. အဃိန့ၣ် ဘၣ်ဆၣ်နာ်က့ ဒ်သိးပကအိၣ်ဃူအိၣ်ဖိးကသ့အဂီၢ်န့ၣ် ပဘၣ်စံးကတိၤလိာ်သးတၢ်အဲၣ်တၢ်ကွံ. အဃိန့ၣ်န့ၣ် တၢ်ဆီၣ်လီၤသးမ့ၢ်တၢ်လၢအရ့ဒိၣ်လီၤ. အဃိန့ၣ် တၢ်ဆီၣ်လီၤသးမ့ၢ်အိၣ်လၢတဂၤတဂၤဖီခိၣ်န့ၣ် တၢ်မၤသကိးတၢ်တမ့ၢ်တၢ်လၢအကီဘၣ်, ပမၤဝဲဒၣ်သ့လီၤ. အဃိန့ၣ် ပမ့ၢ်ကွၢ်ဝဲလၢသံဂ့ၢ်ဝီအဂ့ၢ်န့ၣ် နကဘၣ်မၤဃူမၤဖိးမး အအါထီၣ်ဒံးဘၣ်. အဝဲသ့ၣ်ကတိၤတၢ်တသ့ဘၣ်, ဘၣ်ဆၣ်အဝဲသ့ၣ်အိၣ်ဃူအိၣ်ဖိးသ့တက့ၢ်, နမၤဃူမၤဖိးန့ၣ် အိၣ်ဃူအိၣ်ဖိးသ့တက့ၢ်. အဃိန့ၣ် တမ့ၢ်လၢ မ့ၢ်ပကဲပှၤကညီဖိန့ၣ်န့ၣ် ပမ့ၢ်ပှၤတတူၢ်ခိၣ်ပှၤသ့ၣ်ညါနၢ်ပၢၢ်တၢ်အံၤတမ့ၢ်ဧါ, ပဘၣ်လဲၤမၤဃူမၤဖိးလိာ်သး, လၢဟဲက့ၤဟဲက့ၤဒီး ဘၣ်လဲၤဖီၣ်လိာ်သး ဟဲတိၢ်က့ၤမၤဖှူလိာ်သးန့ၣ်န့ၣ် အဝဲဒၣ် ပကတဲလဲၣ်လၢပမၤဒ်န့ၣ်တသ့ဘၣ်. ဘၣ်မနုၤဃိလဲၣ်လၢ ပကဲပှၤကညီန့ၣ် ပအိၣ်ဒီးတၢ်သ့ၣ်ညါတၢ်သးဆး တၢ်သ့ၣ်ညါနၢ်ပၢၢ်လီၤန့ၣ်ဧါ, ပအီၣ်မ့ၤအူဝါလီၤန့ၣ်ဧါ. အဃိန့ၣ်န့ၣ် ပကဘၣ်သ့ၣ်ညါ တၢ်ဖံးတၢ်မၤလၢပမၤန့ၣ် ပမၤလၢမတၤအဂီၢ်န့ၣ် ပကဘၣ်သ့ၣ်ညါသု. အဃိန့ၣ်န့ၣ် အဃိ ပကဲပှၤကညီဖိ ပကတူၢ်လိာ်သးသ့ ပနၢ်ပၢၢ်လိာ်သးသးမး ပမၤဃူမၤဖိးလိာ်သးမ့ၢ်တသ့ဘၣ်န့ၣ်န့ၣ် အဝဲဒၣ်န့ၣ် ပတဲလဲၣ်လၢ ပမ့ၢ် ပဘၣ်လဲၤမၤဃူမၤဖိးလိာ်သးဒ်သိး နကဲနီၣ် နကဲ တၢ်လၢအဝဲဒၣ် နလိၣ်ဂၤဒီး တၢ်တခါဒ်တမ့ၢ်ဘၣ်လဲၣ်မးနီၤ, ဒ်သိးတၢ်လၢနဘၣ်မၤဃူမၤဖိးမၤက့ၤ, တၢ်လၢအကတိၤတၢ်တသ့ဘၣ် နဘၣ်ဟဲမၤဃူမၤဖိးက့ၤန့ၣ် တမ့ၢ်ဒ်န့ၣ်ဘၣ်လၢၤဘၣ် သုမးနီၤ. အဃိပကဲပှၤကညီန့ၣ်နီၤ ပကတဲလဲၣ်လၢပကတိၤလိာ်သးသ့, ပအိၣ်ဒီးတၢ်နၢ်ပၢၢ်လိာ်သးလီၤန့ၣ် မ့ၢ်ဂ့ၤ, အဃိန့ၣ်န့ၣ် ပမၤဃူမၤဖိးလိာ်သးသ့လီၤတမံၤဧါ, အဃိန့ၣ်န့ၣ် ပအိၣ်ဃူအိၣ်ဖိးသ့လီၤတမံၤဧါ, အဃိန့ၣ်န့ၣ် ဆိကမိၣ်ထံ အဃိန့ၣ် သုမ့ၢ်အဲၣ်ဒိးလၢတၢ်ပၢဆှၢ အန့ၣ် အယံာ်န့ၣ်ဒံး, ယံာ်န့ၣ်ဒံး, နသုမ့ၢ်သးလီၤကီသုထံသကိးသုတၢ်သဘျ့ သုမ့ၢ်တအဲၣ်ဒိးတၢ်ပၢဆှၢယံာ်ဘၣ်န့ၣ် သုကဘၣ်အိၣ်ဃူအိၣ်ဖိး, သုကဘၣ်ပာ်ဖှိၣ်မၤသကိးတၢ်, အဃိန့ၣ်မးပှၤကညီဖိကအိၣ်ဒီးထံအကီၢ်တၢ်မုာ်တၢ်ခုၣ်, အဃိန့ၣ် ပကတဲဒ်သိး ID card မ့ၢ်ဂ့ၤ, ပကတဲလၢ ID card, အဝဲဒၣ် passport သ့ၣ်မတၤသ့ၣ်တဖၣ်န့ၣ် ပှၤကညီဖိ တၢ်သ့ၣ်တဖၣ်န့ၣ် အဝဲဒၣ်ပတိာ်ပာ်ပကျဲၤပာ်သ့လီၤ တမ့ၢ်တၢ်လၢအကီဘၣ်, အဝဲဒၣ်ပမၤပာ်တမ့ၢ်တၢ်ကီဘၣ် ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ် တၢ်လၢပကဘၣ်မၤဒိးကတၢၢ်န့ၣ် ပှၤကညီဖိကဘၣ်အိၣ်ဃူအိၣ်ဖိး, ပှၤကညီဖိမ့ၢ်အိၣ်ဃူအိၣ်ဖိးမး ပှၤကညီဖိကမၤန့ၢ်က့ၤအထံအကီၢ်လီၤ. မ့မ့ၢ်ဒ်သိး passport တၢ်သ့ၣ်တဖၣ်န့ၣ် မ့ၢ်တုၤလၢပှၤကညီဖိမ့ၢ်အိၣ်ဃူအိၣ်ဖိး, ပှၤကညီဖိအိၣ်ဒီးတၢ်မုာ်တၢ်ခုၣ်ဒီးတၢ်သဘျ့လံန့ၣ် ပကတဲလၢ passport သ့ၣ်တဖၣ်န့ၣ် မ့ၢ်တၢ်အဝဲဒၣ် မ့ၢ်ဝဲဒၣ်တၢ်လၢအရ့ဒိၣ်လၢပကသူအီၤလၢ ပတၢ်အိၣ်မူခါဆူမဲာ်ညါန့ၣ်လီၤ. အဃိန့ၣ် ပတသ့ၣ်ညါဘၣ်နီၤ, အဝဲဒၣ်ပကတဲလၢ ပမ့ၢ်ထံၣ်ဘၣ်ဝဲဒၣ်လၢ social media အပူၤန့ၣ် ပကတဲလၢထံဒိၣ်နိဒိၣ်, ပကတဲလၢ ဟီၣ်ခိၣ်ဃိမတၤ မူအီၣ်မတၤနီၤ, ပထံၣ်ဘၣ်ဝဲဒၣ်တၢ်မံမံကလုာ်လီၤ. ပတသ့ၣ်ညါလၢပကထံၣ်ဘၣ်လိာ်သးဒံးဧါ, ပတသ့ၣ်ညါလၢပကအိၣ်မူကတိၤဘၣ်လိာ်သးဒံးဧါ, ပကမၤဃူမၤဖိးလိာ်သးကသ့ဒံးဧါ, န့ၣ်ပတသ့ၣ်ညါဘၣ်နီၤ. အဃိန့ၣ်န့ၣ် တၢ်ဆၢကတီၢ်တၢ်ခွဲးတၢ်ယာ်အိၣ်ဒီးပှၤလၢပအိၣ်မူသ့, ပထံၣ်ဘၣ်လိာ်သး ပကတိၤဘၣ်လိာ်သးဒ်န့ၣ်နီၤ, တကြၢးလၢယကဘၣ်လဲၤကိးသုဒီးမၤဃူမၤဖိးလိာ်သးဒ်အံၤတမ့ၢ်ဘၣ်နီၤ. ပကဲပှၤကညီဖိဒီးပတၢ်သ့ၣ်ညါ တၢ်သ့ၣ်ညါနၢ်ပၢၢ်လီၤတမ့ၢ်ဧါ, ပမၤသကိးသ့လီၤတမ့ၢ်ဧါ, ပဃူဖိးဒီးပဝဲသ့ ပမၤသကိးဒီး မၤဃူမၤဖိးလိာ်သးသ့လီၤတမ့ၢ်ဧါ, ပကတိၤလိာ်သးကျိာ်ပနၢ်ပၢၢ်လီၤတမ့ၢ်ဧါ, ပကတိၤပှၤကညီကျိာ်တမ့ၢ်ဧါ, ပနၢ်ပၢၢ်လီၤတမ့ၢ်ဧါ. အဃိန့ၣ် ပကတိၤပှၤကညီကျိာ် ပမ့ၢ်တနၢ်ပၢၢ်လီၤပသးဘၣ်န့ၣ်နီၤ, အဝဲတၢ်လၢပမၤသ့ၣ်တဖၣ်န့ၣ် အလုၢ်အပှ့ၤတအိၣ်နီတမံၤမံၤဘၣ်. တၢ်လၢပမၤသ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤ. အဃိန့ၣ်န့ၣ် ပကဲပှၤကညီန့ၣ် ပကတိၤလီၤပသးသ့, ပမၤဃူလီၤပဃိာ်လီၤပသးသ့လီၤတမ့ၢ်ဧါ. ဘၣ်ဆၣ်တၢ်လၢအရ့ဒိၣ်ကတၢၢ်လၢ ဒ်သိးပကအိၣ်ဃူ, ဒ်သိးပကအိၣ်ဒီးတၢ်ဃူတၢ်ဖိးတၢ်ပူၤမုာ်သကိးန့ၣ်နီၤ, ပအိၣ်ဒီးနၢ်န့ၣ်ညါ. တၢ်လၢနၢ်န့ၣ် ပှၤတ့န့ၢ်ပှၤတၢ်ဒ်လဲၣ်. တၢ်လၢနၢ်န့ၣ် ပှၤတ့န့ၢ်ပှၤလၢပကဘၣ်ဒိကနၣ်တၢ်. တၢ်လၢခိၣ်နူာ်န့ၣ် ပှၤသ့ၣ်ညါ ပှၤတ့န့ၢ်ပှၤမနုၤလဲၣ်. ဒ်သိးပကဘၣ်အိၣ်တၢ်သ့ၣ်ညါနၢ်ပၢၢ်. အဃိန့ၣ်န့ၣ် အဃိန့ၣ်တၢ်ဆၢကတီၢ်သ့ၣ်တဖၣ်န့ၣ်န့ၣ် လၢသု ယအဲၣ်ဒိးလၢသု တၢ်လၢသုဟ့ၣ်လီၤသုသးန့ၣ် ယတအဲၣ်ဒိးလၢ အဝဲဒၣ်ကဲတၢ်ကလီကလီဘၣ်. အဃိန့ၣ်န့ၣ် ပှၤလၢအကဲနဒုးနဒါ, ပှၤလၢအကဲ ပှၤလၢနတအဲၣ်ဒိးမၤသကိးတၢ်ဝဲသ့ၣ်တဖၣ်, ပှၤလၢနသးဟ့, ပှၤလၢနသးဆါမး နမၤသကိးတၢ်ဝဲသံးသံ ဒ်သိးနဘၣ်မၤသံက့ၤနဖိနလံၤ, နပှၤကလုာ်ဘၣ် ထဲအဝဲဟံးနၤစံၣ်တဘါဖိန့ၣ်ဂ့ၤ, တမံၤဖိနသံလၢသံအဂီၢ်သံန့ၣ်န့ၣ်နီၤ, ဘၣ်မနုၤဃိလဲၣ်လၢနပှၤကလုာ် လၢထံအကီၢ်တအိၣ်ဘၣ်, တၢ်မုာ်တၢ်ခုၣ်တအိၣ်ဘၣ်, တၢ်သဘျ့တအိၣ်ဘၣ်န့ၣ်န့ၣ်နီၤ, အကျိၣ်အစ့တအိၣ်ဘၣ်လၢကဟံးနၤဒ်န့ၣ်န့ၣ်, ဘၣ်မနုၤဃိလဲၣ်လၢနမၤနၢၤတၢ်လၢအဂီၢ်တသ့ဘၣ်, နပှၤကလုာ် နပှၤကလုာ်ဘၣ်တၢ်နးတၢ်ဖှီၣ်, ဘၣ်တၢ်စံၣ်မုၢ်ဟးဖျိး, ဘၣ်တၢ်ဆီၣ်တံၢ်မၤနၢၤ, အကျိၣ်အစ့တအိၣ်ဘၣ်, တၢ်ထူးတၢ်တီၤသ့ၣ်တဖၣ်သ့ၣ်တအိၣ်ဘၣ်လၢကဟံးနၤဒ်သိး နဒုၣ်နဒါဟံးနၤ, ပယီၤသ့ၣ်ဟံးနၤန့ၣ် အဟံးနၤတန့ၢ်ဘၣ်. နမ့ၢ်တဟ့ၣ်လီၤသးလၢအဝဲသ့ၣ်အဂီၢ်ဘၣ်န့ၣ်န့ၣ်နီၤ, ပကတဲဒ်လဲၣ်လၢနကမၤနက့ၤနထံနကီၢ်လဲၣ်, နကမၤသကိး နကကိးနတၢ်သဘျ့တၢ်မုာ်တၢ်ခုၣ်လဲၣ်. အဃိန့ၣ်န့ၣ်နီၤ ကဘၣ်ဆိကမိၣ်တၢ်ထီထီ, ပမ့ၢ်ပှၤဒိၣ်တုာ်ခိၣ်ပှဲၤ ပသ့ၣ်ညါတၢ်ပူၤတၢ်န့ၣ်နီၤ ပကဘၣ်ဆိကမိၣ်တၢ်သီသီထီထီ, တကြၢးလၢပကဘၣ် ပျဲလၢပှၤကဟဲကိးဃာ်ပှၤဒ်သိးကျိာ်ပနၢ် ထီဒါပှၤဒ်န့ၣ် ပတမၤဘၣ်. အဃိန့ၣ်န့ၣ် အဃိန့ၣ်န့ၣ် အဃိန့ၣ်ပမ့ၢ်ပှၤကညီန့ၣ်နီၤ ပတဲနီၤ အဃိန့ၣ်န့ၣ်နီၤ ပှၤဝဲပယီၤဝဲသ့ၣ် အဝဲသ့ၣ်ဝဲအိၣ်ဒီးထံအကီၢ်ဒီးအကျိၣ်အစ့ဒီး အဝဲသ့ၣ်တဖၣ်န့ၣ် ငါသုနံၣ် မၤသုနံၣ် ကွဲနံၣ်သုနံၣ်, ဘၣ်ဆၣ်ပဝဲပှၤကညီဖိဒီး ပမ့ၢ်ထံၣ်ဘၣ်ပှၤကလုာ်တဖၣ် လဲၤလၢထံရူၢ်ကီၢ်ချၢသ့ၣ်တဖၣ်တနီၤန့ၣ် ပကတဲလဲၣ်လၢအဝဲသ့ၣ်အတၢ်မူလဲၤတၢ်ဂ့ၢ်ဟးဂီၤသ့ၣ်တဖၣ်န့ၣ် အိၣ်ဝဲဒၣ် ဒီးတနီၤန့ၣ်န့ၣ် ဘၣ်ဖံးဘၣ်မၤတၢ် ပတဲဂံၢ်ဘါလၢမတၤလၢာ်နီၤ တနီၤန့ၣ်ယထံၣ်ဘၣ်ဒီဒူၣ်လၢအဝဲသ့ၣ်မၤစၢၤဒၣ်လၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲသ့ၣ်ဟ့ၣ်လီၤအသးတပှၢ်ပှၢ်လီၤ. လိၣ်ဘၣ်အဝဲသ့ၣ်တဖၣ်န့ၣ် ဟ့ၣ်လီၤသးန့ၣ် အဃိန့ၣ်ဆိကမိၣ်ကွၢ် အဝဲသ့ၣ်မ့မ့ၢ်ပှၤလၢ အဝဲသ့ၣ်ဟဲအိၣ်ဒီး ပမ့ၢ်လၢပှၤဘၣ်ကီဘၣ်ခဲမၤစၢၤသုနံၣ်ထဲထဲန့ၣ်န့ၣ်န့ၣ် မ့ၢ်ဝဲဒၣ်တၢ် မ့ၢ်ဝဲဒၣ်ပအဲၣ် ပမ့ၢ်ဒၣ်ပှၤကညီ ပသ့ၣ်ညါလီၤသးလၢပမ့ၢ်ပှၤကညီအဃိန့ၣ် ပမ့ၢ်ဒံးဒၣ်ပှၤကညီအဃိဒီးပမၤစၢၤပှၤကလုာ် ပအဲၣ်ပှၤကလုာ်ဒံး အဃိန့ၣ်ဆိကမိၣ်ကွၢ် ပဝဲမးန့ၣ်န့ၣ် ပအိၣ်လၢပှၤထံပှၤကီၢ်မးန့ၣ်န့ၣ် ပတသးလိၤဂၤကလုာ်ဂၤဘၣ် ပမ့ၢ်ဒၣ်ပှၤကညီ ပအဲၣ်ပှၤကလုာ်လီၤ. ပတထီဒါလီၤပသး ပတမၤဆူၣ်မၤဆါလီၤပသးဘၣ်. အအိၣ်ဒံးအကအိၣ် ဘၣ်ဆၣ်နာ်က့န့ၣ်နီၤ လၢပကမၤလိာ်သးနးကလဲာ်န့ၣ်တအိၣ်ဘၣ်. အဃိန့ၣ်န့ၣ် အဃိန့ၣ်န့ၣ် ဆိကမိၣ်ကွၢ်မ့ၢ်ထံမးနီၤ လၢပကတဲလဲၣ်လၢ နသု ပကတဲလဲၣ်လၢ အဃိန့ၣ် ဆိကမိၣ်သုပဲာ်ထံနီၤဖးမးနီၤ အဝဲဒၣ်ပကတဲတၢ်လၢအကြၢးလၢ ပက တၢ်လၢအကြၢးလၢပကဘၣ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်လၢတကြၢးလၢပကဘၣ်ဟ့ၣ်ဂံၢ်ဟ့ၣ်ဘါဘၣ်န့ၣ်နီၤ ပကဘၣ်မၤဒ်လဲၣ်နီၤ ဆိကမိၣ်ဒီးပဲာ်ထံနီၤဖးအီၤလီၤတံၢ်လီၤဆဲးလၢ တၢ်လၢ တၢ်ကဲဘျုးကဲဖှိၣ်သ့ၣ်တဖၣ်အဖီခိၣ် ပကဘၣ်ဆိကမိၣ်တၢ်လၢအကဲဘျုးကဲဖှိၣ်သ့ၣ်တဖၣ် ပကဘၣ်ဆိကမိၣ်တၢ်လၢအမၤဟးဂီၤ မၤလီၤ မၤဟါမၢ်ပဝဲပှၤကညီဖိတဂ့ၤ ပကဘၣ်ဆိကမိၣ်တၢ်လၢ ဘၣ်သ့ၣ်သ့ၣ်န့ၣ် တၢ်လၢယတဲသ့ၣ်တဖၣ်န့ၣ် သုမ့ၢ်ကွၢ် သုကဆိကမိၣ်ယၤ တၢ်ဂ့ၢ်ဆိကမိၣ်တၢ်ဂ့ၢ်အဝါတီလူၢ်စီဆှံအဃိန့ၣ် ဟဲတဲဒၣ် တၢ်ဆိကမိၣ်သ့ၣ်တဖၣ်န့ၣ် ဒ်န့ၣ်မ့ၢ်အိၣ်န့ၣ်န့ၣ် ပှၤလၢအမၤတၢ်ဂ့ၢ်သ့ၣ်တဖၣ်န့ၣ် အဝဲသ့ၣ်တအဲၣ်ဒိးမၤတၢ်လၢၤဘၣ်. နမ့ၢ်ဘၣ်သး နမ့ၢ်ဘၣ်သး အဃိန့ၣ် ပမ့ၢ်ဘၣ်သးပထံပကီၢ်တၢ်သဘျ့တၢ်မုာ်တၢ်ခုၣ်န့ၣ် နတၢ်ဆိကမိၣ်ဒ်န့ၣ်တသ့ဘၣ်. နကဘၣ်ဂုာ်ကျဲးစၢးလဲၤဝဲဒၣ်လၢတၢ်ဆီၣ်လီၤသးဖီခိၣ်ဒီးဘၣ်မၤသကိးလီၤ, နကဘၣ်ဃိဖိလီၤ, နကဘၣ်တဲတၢ်အဲၣ်တၢ်ကွံလီၤ, နကဘၣ်မၤသကိးလီၤ. အဃိန့ၣ်န့ၣ် ပှၤကညီဖိသ့ၣ်ညါအဒိၣ်ကတၢၢ်လီၤ. တၢ်မၤန့ၢ်အခီၣ်ထံးခီၣ်ဘိန့ၣ်မ့ၢ်ဝဲတၢ်ဃူတၢ်ဖိးလီၤ. အဃိန့ၣ်န့ၣ် ပှၤကညီဖိမ့ၢ်ဃူဖိးန့ၣ် ပှၤကညီဖိကအိၣ်ဒီးထံအကီၢ်ဒီးတၢ်သဘျ့တၢ်မုာ်တၢ်ခုၣ်. အဃိန့ၣ်န့ၣ် အဃိန့ၣ်န့ၣ် ပဝဲန့ၣ်ပှၤကညီဖိကအိၣ်ဝဲဒၣ်တၢ်ခွဲးတၢ်ယာ် ကအိၣ်ဒီးအကျိၣ်အစ့လၢပှဲၤပှဲၤလၢ အဝဲတကြၢးလၢပကဘၣ်လဲၤဃံအီၣ်ယိၤပယီၤအကျိၣ်အစ့ဘၣ် လၢပကဘၣ်မၤသံက့ၤပဖိပလံၤပှၤကလုာ်ဘၣ်သးလီၤကီ ပဂုာ်ကျဲးစၢးဒုးတၢ်လၢပဂံၢ်ဘါသ့, ပဂုာ်ကျဲးစၢးမၤလၢ ပတၢ်ခွဲးတၢ်ယာ်ဒီးပဝဲသ့ၣ် တကြၢးလၢပကဘၣ်မူပှၤပုၢ်ပှၤဘၣ်, မူဆူၣ်မူကၠီပှၤဘၣ်. အဃိန့ၣ်န့ၣ် ပကဲသုကဲသုန့ၣ် တမ့ၢ်သုကဲသုလၢ ပှၤကမူဆူၣ်မူကၠီသုဒီး မူအီၤသုတမ့ၢ်ဘၣ်. သုကဲသုဒ်သိး သုကမၤနၢၤအဝဲသ့ၣ် ဒ်သိးသုပှၤကလုာ်အိၣ်ဒီးထံကီၢ်တၢ်သဘျ့တၢ်မုာ်တၢ်ခုၣ်, ဒ်သိးသုကပၢဘၣ်က့ၤသုပှၤကလုာ် သုထံသုကီၢ်သ့အဂီၢ်န့ၣ်ဝဲန့ၣ် အဃိန့ၣ် တၢ်ခဲလၢာ်န့ၣ်န့ၣ် အိၣ်ဝဲဒၣ်လၢသုစုပူၤ. အဃိန့ၣ် တၢ်မၤနၢၤဖီတုၤန့ၣ် အိၣ်ဝဲဒၣ်လၢကညီဖိအစုပူၤ. နထံကီၢ်ဒီးပှၤကလုာ်အဂီၢ်န့ၣ် ပကဘၣ်လုၢ်ထီၣ်လၢပသုပထံလီၤ. ပတမ့ၢ်ဘၣ်လုၢ်ထီၣ်လၢပယီၤအသုးအထံဘၣ်. ဒီးနဲစ့ၢ်ကီးန့ၣ် တမ့ၢ်နကဘၣ်လဲၤလုၢ်ထီၣ်နသုးနထံလၢအဝဲသ့ၣ်အဖီခိၣ်တမ့ၢ်ဘၣ်. ဘၣ်မနုၤဃိလဲၣ် ပယီၤမ့ၢ်ဟံးပှၤတၢ်သဘျ့တၢ်မုာ်တၢ်ခုၣ်န့ၣ်နီၤ, ဟံးပှၤလၢဖးယံာ်လံ, တကြၢးပကဘၣ်တၢ်ဒုးတၢ်ယၤအိၣ်ထီၣ်တသ့ဘၣ်. ဘၣ်ဆၣ်ခီဖျိအဝဲသ့ၣ် တဟံးပှၤတၢ်မုာ်တၢ်ခုၣ်တၢ်သဘျ့ဘၣ်အဃိန့ၣ်န့ၣ် အဝဲသ့ၣ်ဃုတၢ်ဒုးတၢ်ယၤဒီးပှၤအဃိဒီး ပကဘၣ်ဂုာ်ကျဲးစၢး ဟံးလီၤသးထံကီၢ်ပှၤကလုာ်အဂီၢ်လၢဆံးဆံးဒ်သိး ပကအိၣ်ဒီးထံကီၢ်တၢ်သဘျ့. သုမ့ၢ်ဆိကမိၣ်လၢကီၢ်ပယီၤအကီၢ်န့ၣ် သုကီၢ်ပှၤကညီအကီၢ်န့ၣ်, ကီၢ်သူလ့ၤန့ၣ်မ့ၢ်ပှၤကညီအကီၢ်န့ၣ် အ အဃိန့ၣ် သုကဘၣ်ဂုာ်ကျဲးစၢး ဆၢထၢၣ်ဃူဃူဖိးဖိးလၢမၤသကိးတၢ်ဒုးဒ်သိးကအိၣ်ဒီးထံကီၢ်တၢ်ဘျုးတၢ်မုာ်တၢ်ခုၣ်. အဃိန့ၣ် ပယီၤသ့ၣ်တဖၣ်န့ၣ်အိၣ်ဒီးကျိၣ်စ့ အဝဲသ့ၣ်ဃုနီၤ, အဝဲသ့ၣ်ပကတဲလဲၣ်လၢ အဝဲသ့ၣ်န့ၣ် ပကတဲလဲၣ်လၢ အဝဲသ့ၣ်န့ၣ် မၤအါထီၣ်နီၣ်ဂံၢ်သ့, ဒ်သိးပကတဲလဲၣ်လၢကလုာ် အဝဲသ့ၣ်သ့, အဃိန့ၣ်န့ၣ် ဒ်သိးပပှၤကညီကလုာ်နီၣ်ဂံၢ်ကအါထီၣ်ကအိၣ်ဃူဖိးကမၤသကိးတၢ်ကသ့အဂီၢ်န့ၣ် ပှၤကညီဖိ KTLA, KNU, DKBA, KTLA, ABC သ့ၣ်တဖၣ်န့ၣ်န့ၣ် ကဘၣ်အိၣ်ဒီးတၢ်ဃူတၢ်ဖိး, ဝဲန့ၣ်မး ပှၤကညီဖိလၢအမ့ၢ်ကညီနီၢ်နီၢ် မၤလၢထံကီၢ်ဒီးပှၤကလုာ်အဂီၢ်န့ၣ် တၢ်လၢအဆိကတၢၢ်လၢအဝဲသ့ၣ်ကမၤန့ၣ် တၢ်ဃူတၢ်ဖိးလီၤ. အဝဲသ့ၣ်မ့ၢ်အိၣ်ဃူအိၣ်ဖိးန့ၣ် ကအိၣ်ဒီးထံကီၢ်တၢ်သဘျ့လီၤ. တၢ်လၢတမ့ၢ်လၢ ပကတဲလဲၣ်လၢနအိၣ်နတၢ်ပၢတၢ်ပြးဒၣ်ဝဲန့ၣ် ပမၤသကိးတၢ်သ့လီၤ. တကြၢးလၢပကဘၣ် နဘၣ်ဟဲကဲ KTLA ခဲလၢာ်မး မၤသကိးတၢ်သ့တမ့ၢ်ဘၣ်. နကဲ KTLA နမၤဒ်နမူနဒါအသိး နဒုးပယီၤန့ၣ် နမၤဒ်နမူနဒါအသိး, နကဲ KNU နဒုးပယီၤ နမၤဒ်နမူနဒါအသိး, လၢတဂၤတၢ်ပၢတၢ်ပြးန့ၣ် ပမၤသကိးတၢ်သ့လီၤ. တကြၢးလၢပကဘၣ်မၤန့ၢ်ပယီၤတၢ်ဖံးတၢ်မၤတမ့ၢ်ဘၣ်. သုတၢ်ဆၢတဲာ်မ့ၢ်အိၣ်လၢ ယၤန့ၣ်ယမၤထံကီၢ်ဒီးပှၤကလုာ်အဂီၢ်န့ၣ် တၢ်ဃူတၢ်ဖိးန့ၣ် တမ့ၢ်တၢ်လၢအကီလၢပကမၤဘၣ်နီၤ. အဃိန့ၣ် ပပိာ်မူ ပကဲပှၤကညီန့ၣ် ပမူဒ်လဲၣ်မ့ၢ်ဧါ, ဖဲလၢပမူအခါန့ၣ် ပကတူၢ်ဘၣ်လိာ်သးလီၤ. မ့ၢ်တုၤလၢပသံန့ၣ် ပကတူၢ်လိာ်သးတသ့ဘၣ်. အဃိမ့ၢ်တုၤတၢ်သံန့ၣ် လီၤဖးတုၤလၢဒီဆူၣ် ပတထံၣ်အသးနီတခီလၢၤဘၣ်လီၤ. ဘၣ်ဆၣ်မ့မ့ၢ်ဒ်လၢပမူဒံးအဆၢကတီၢ်န့ၣ် ပကတူၢ်လိာ်သးသ့ဒံး. အဃိန့ၣ် ပဃူဖိးသ့ဝဲဒၣ်လီၤ. အဃိန့ၣ် ပတဲယၤအသိး ပမ့ၢ်ကွၢ်ဝဲဒၣ်လၢ တၢ်မုာ်တခါ ဒ်သိးပတဲလၢတၢ်သ့ၣ်တဖၣ်အံၤန့ၣ် နလဲၤဖီၣ်ဘၣ်နမၤဃူမၤဖိးအီၤန့ၣ်ဒံးဘၣ်. အဃိန့ၣ်န့ၣ် ဒ်သိးပတဲဒၣ်လၢ နကဲခိၣ်နၢ်သုးမုၢ်သံၣ်ဘိလီၤ. အဃိန့ၣ်ကဘၣ်မၤဃူမၤဖိးက့ၤနဖိနလံၤ နပှၤကလုာ်ပှၤကညီ. အဃိန့ၣ်န့ၣ် ဒ်သိးတခါအံၤန့ၣ် ပမၤဃူမၤဖိးအသိးမးနီၤ. အဃိန့ၣ်န့ၣ် ဝဲဒၣ်မ့ၢ်တၢ်လၢဒုးလီၤတဂၤ ခဲကဲယသူၣ်ယတၢ်မဲထီၣ်လံ လၢတၢ်ခါန့ၣ်. အဃိန့ၣ် ယမၤလၢတၢ်သ့တၢ်ဘၣ်ဒၣ်ဝဲလီၤမးနီၤ. အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. အဃိန့ၣ်န့ၣ် okay ယကတဲဒီးပှဲၤပှဲၤလီၤမးနီၤ. အဃိန့ၣ် ယဆိကမိၣ်လၢ ယတဲတစဲးဖိစ့ၢ်ကီးန့ၣ် ယသ့ၣ်ညါသုနၢ်ပၢၢ်လီၤမးနီၤ. အဃိန့ၣ် တကြၢးလၢယကဘၣ်တဲဒၣ်တုၤလၢမုၢ်ဆ့ၣ်မုၢ်ဂၤထီၣ် ဒီးယတဲဒၣ် တမ့ၢ်လၢယတဲဒၣ်ဒီးယကဲပှၤဂ့ၤအဃိတမ့ၢ်ဘၣ်နီၤ. ဘၣ်ဆၣ်သနာ်က့ လၢပတၢ်အဲၣ်ပှၤကလုာ်အဂီၢ်ဒီး ပဟဲထီၣ်တဲလီၤမးနီၤ. ဒီးယတဲဒၣ်တမ့ၢ်လၢယသးလီၤကီ ယမံၤဒိၣ်သးဒိၣ်အဃိမး ယဟဲထီၣ်တဲတမ့ၢ်ဘၣ်. ခီဖျိလၢ ယအဲၣ်ဒိးလၢယပှၤကလုာ်ဒီးထံကီၢ်တၢ်သဘျ့တၢ်မုာ်တၢ်ခုၣ်အဃိဒီး ယဟဲထီၣ်တဲလီၤ. နသုမ့ၢ်အဲၣ်ဒိးဟ့ၣ်ဂံၢ်ဘါသ့ မ့ၢ်သုတဟ့ၣ်ဂံၢ်ဘါဒီးဝံၤလီၤမးနီၤ. ဝဲန့ၣ်လၢသု အဃိန့ၣ်န့ၣ် သုမ့ၢ် အဃိန့ၣ် ထဲလၢသုမ့ၢ်အိၣ်ဃူအိၣ်ဖိးန့ၣ် ယသးမံသးမုာ်သးခုလီၤမးနီၤ. Okay ယကတဲဒီးပှဲၤပှဲၤလီၤမးနီၤ. အဃိန့ၣ် ခိၣ်နၢ်သ့ၣ် သုးမုၢ်သံၣ်ဘိသ့ၣ်နီၤ. အဃိန့ၣ် သုမ့ၢ်ပှၤလၢ အဝဲဒၣ်ကဲခိၣ်နၢ်လီၤ. အဃိန့ၣ် တၢ်ခဲလၢာ်န့ၣ် အိၣ်ဝဲဒၣ်လၢသုစုပူၤလီၤ. ဒ်သိးသုဖိသုကလံၤ ဒ်သိးပကအိၣ်ဒီးက့ၤဒီးတၢ်မုာ်တၢ်ခုၣ်ဒီးတၢ်သဘျ့အဂီၢ်န့ၣ် သုကဘၣ်မၤဃူမၤဖိးက့ၤသုဖိသုလံၤ ဒ်သိးပကမၤန့ၢ်က့ၤထံကီၢ်တၢ်သဘျ့တၢ်မုာ်တၢ်ခုၣ်မးနီၤ. Okay ယကတဲဒီးပှဲၤပှဲၤလီၤမးနီၤ. Okay ယကတဲ okay မ်ယွၤ okay ယကတဲပှဲၤပှဲၤလီၤ. ဒီးအဝဲဒၣ်မ်ယွၤကဆိၣ်ဂ့ၤပှၤကညီခဲဆ့ ဒီးမၤနၢၤက့ၤပှၤက့ၤပှၤဒါတက့ၢ်. ယတၢ်စံးတၢ်ကတိၤအဖီခိၣ်မ့ၢ်ကူမုာ်ကမၣ် ပတၢ်စူၢ်က့ၤတၢ်မၤကွၢ်တက့ၢ်. သပှၢ်တၢၢ် bye bye.